အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. တနံၤညါလၢအမ့ၢ်ဝဲဒၣ်လါ July အသီ12 2024ဟါလီၤခီနီၤ, ပကဟဲတဲန့ၢ်လိာ်သးတၢ်ကစီၣ် တၢ်ပိာ်ထွဲနီၤ, တၢ်လၢယကတဲအီၤဒီး တၢ်ပိာ်ထွဲခဲ တၢ်လၢယလဲၤပူၤဝဲတသ့ဘၣ်န့ၣ် ဘၣ်ဃးလၢ NATO တၢ်အိၣ်ဖှိၣ်မ့ၢ်နီၤ, NATO တၢ်အိၣ်ဖှိၣ်လၢ Washington DC အဂ့ၢ်န့ၣ်လီၤ. ဒီးသမူသကိးသ့ၣ် original တၢ်ကစီၣ်အလံာ်န့ၣ် အိၣ်ဝဲ YouTube တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. အဝဲပကဒုးနဲၣ်လိာ်သးတၢ်ဂီၤမူ ဘၣ်ထွဲဘၣ်ဃးတၢ်ကစီၣ်တဘိအံၤန့ၣ်လီၤ. ဒ်ညီနုၢ်အသိး ကွၢ်ဝဲဒၣ်ဖဲစဲးဖိနီၤ, အဆိကတၢၢ်န့ၣ် ပကကနၣ်ဝဲဒၣ် Joe Biden ကတိၤလီၤတၢ်နီၤ, ဘၣ်မနုၤအဃိလဲၣ် NATO တၢ်အိၣ်ဖှိၣ်စးထီၣ်သးလၢ July 9 10 11 နီၤ, 2သီလံနီၤ, ခဲမုၢ်ဆ့ၣ်ဒီးတသီန့ၣ် 3သီလီၤ ကဝံၤလီၤ. အဃိန့ၣ် အဝဲသ့ၣ်တဲသကိးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အရ့ဒိၣ်မး, ဒီးပကဒုးကနၣ်လိာ်သးဖဲတစဲးဖိနီၤ, လၢအိၣ်ဘျီ Welcome. Welcome to the 2024 NATO summit. It's a pleasure. It's a pleasure to host you in this milestone year. Today, I'm announcing the historic donation of air defense equipment for Ukraine. The United States, Germany, the Netherlands, Romania, and Italy will provide Ukraine with the equipment for five additional strategic air defense systems. And in the coming months, the United States and our partners intend to provide Ukraine with dozens of additional tactical air defense systems. Ukraine can and will stop Putin. Especially with our full collective support. They have our full support. Full support, full support နီၤ. နၢ်ဟူလီၤမ့ၢ်ယၤ အဝဲ Joe Biden တဲတၢ်န့ၣ် ကနၣ်ဒ်ရှဲလီၤမ့ၢ်နီၤ, အဝဲတဲဝဲဒၣ် ဘၣ်ဃးလၢ တၢ်အိၣ်ဖှိၣ်ခံသီတသီလၢ NATO န့ၣ်ဒီး အဝဲတဲလီၤကတိၤလီၤတၢ်ဘၣ်ဃးဝဲလၢတၢ်က support တၢ်ကမၤစၢၤဝဲဒၣ် Ukraine လီၤလီၤဆဲးလၢအဝဲတဲလီၤဝဲဖဲမုၢ်ကန့ၣ်ဟီဒုဒီး ကဟ့ၣ်အါထီၣ်ဝဲဒၣ် Ukraine အ defense နီၤ, ယဲၢ်စိ ယဲၢ်စိန့ၣ်နီၤ ကပာ်ဝဲဒၣ်ဒီး Patriot န့ၣ် အသီသၢစိကဒီး, ဘၣ်ဆၣ်ဒီးတမ့ၢ်ထဲအမဲရကၤဘၣ်, အမဲရကၤ Netherlands, Germany, Romania အကိးဝဲကီၢ်မုၢ်ကအု လွံၢ်ဘ့ၣ်ယဲၢ်ဘ့ၣ်န့ၣ်မ့ၢ်နီၤ, ကပာ်ဖှိၣ်သးဒီးကဟ့ၣ်ဝဲဒၣ်တၢ်မၤစၢၤတပူၤဃီလၢ Ukraine defense အသီယဲၢ်စိအံၤန့ၣ်လီၤ. ဒီးဒ်သိးပတဲန့ၣ် ဘၣ်ဃးလၢကျိၣ်စ့န့ၣ် ကဟဲဒံး မၤဝဲဒၣ်ဒ်အံၤန့ၣ် က stop ဝဲဒၣ် Putin မ့ၢ်နီၤ, ခီပညီနာ်ဝဲဒၣ်လၢ Ukraine န့ၣ် ကမၤဝံၤဝဲဒၣ်တၢ်ဒုး ကနၢၤဝဲဒၣ်တၢ်ဒုးဒီး ကမၤဝံၤဝဲဒၣ် Putin န့ၣ်လီၤ. Can stop the Putin န့ၣ်လီၤ. နာ်ဝဲဒၣ်ဒ်န့ၣ် အဃိန့ၣ် သိၣ်မှံၤသ့ၣ်တဖၣ်န့ၣ် ကဘၣ် support ကဘၣ်မၤစၢၤဝဲဒၣ်န့ၣ်လီၤ. အဃိသတးန့ၣ်ဒီး Russia ကွၢ်ကၠူၣ်တၢ်ဘျးဘျးလီၤနီၤ, ကနၣ်ဟုၣ်ဝဲဒၣ် ပှၤတရၢအိၣ်ဖှိၣ်တဲတၢ်မနုၤတဲတၢ်မတၤဒီး ကွၢ်လဲၤကွၢ်က့ၤန့ၣ် အတၢ်အိၣ်ဖှိၣ်78ဝီလၢ NATO အံၤန့ၣ် အဝဲ အတၢ်ဂ့ၢ်တၢ်ကျိၤလၢအဝဲသ့ၣ် target တဲဝဲဒၣ် ဟဲကၠီးဝဲဒၣ်ရ့ဒိၣ်ကတၢၢ်န့ၣ် Ukraine လီၤ. Ukraine အတၢ် support သ့ၣ်တဖၣ်ဒီး Ukraine အတၢ်ကဘၣ်မၤဝဲဒၣ်ဆူမဲာ်ညါကလဲၤကလဲၤန့ၣ်လီၤ. ဒီးတၢ်လၢအလဲၤပူၤဝဲတသ့ဘၣ်န့ၣ် ကဘၣ်တဲဝဲတခါန့ၣ် ဒီးအဂၤတမံၤဒီး ကဘၣ်တဲစ့ၢ်ကီးဝဲဒၣ်လၢတၢ်ကတူၢ်လိာ်ဝဲဒၣ် Ukraine လၢ NATO န့ၣ် ကဘၣ်မၤလီၤတံၢ်ဝဲဒၣ်အ timeline မ့ၢ်နီၤ. အဝဲဒၣ်မ့ၢ်အခါဖဲလဲၣ်ဆံးယံာ်လဲၣ် ဘူးထီၣ် ဘၣ်မနုၤဃိလဲၣ် တၢ်အိၣ်ဖှိၣ်လၢပူၤကွံာ် NATO တဘျုးဘျီတဲကတူၢ်လိာ်ဝဲဒၣ် Ukraine မ့ၢ်ဧါ, ကတူၢ်လိာ် ကတူၢ်လိာ်န့ၣ် ဒ်လဲၣ်ဒ်လဲၣ်န့ၣ် Ukraine န့ၣ် ကဘၣ်ကဲထီၣ်ဝဲဒၣ် NATO လီၤ. ဒ်လဲၣ်ဒ်လဲၣ်န့ၣ် Ukraine န့ၣ် ကဘၣ်ကဲထီၣ် NATO လီၤ. မၤမၤလီၤ. ဘၣ်ဆၣ်န့ၣ် မ့ၢ်အကကဲအခါဖဲလဲၣ် ကဲအခါဖဲလဲၣ်မး တသ့ၣ်ညါဘၣ်. လၢအပူၤကွံာ်အနံၣ်တဘျုးဆံ Ukraine ဃ့ကဲထီၣ်ဝဲဒၣ် NATO န့ၣ် ဖဲန့ၣ်ဆၢကတီၢ်ဒီးတူၢ်လိာ်ဝဲတဘူၣ်ဘၣ်. ခဲခဲမးမးလီၤကီဝဲဒၣ်လဲၤလူၤ ဘၣ်ဆၣ်န့ၣ်ဒီး ဘၣ်ကဒီးဝဲဒၣ်လၢ Ukraine ဘၣ်ဒီးတၢ်ဒုး ဒီးဘၣ်တၢ်ခးအီၤလၢ Russia အဃိန့ၣ်ဒီး ကတူၢ်လိာ်ဝဲန့ၣ် ကနၣ်ထံကနၣ်ကၠီတၢ်ဒံး. ဘၣ်ဆၣ်သနာ်က့န့ၣ် ဒ်လဲၣ်ဒ်လဲၣ်န့ၣ် Ukraine အကီၢ်ခိၣ် Zelensky လဲၤထီၣ်တၢ်အိၣ်ဖှိၣ်စ့ၢ်ကီး ဒီးအဝဲလီၤကီဝဲဒၣ်လၢတၢ်လီၤတံၢ်တၢ်လီၤဆဲး တၢ်အိၣ်ဖှိၣ်အိၣ်က့ၤထဲတသီလီၤနီၤ. တၢ်အိၣ်ဖှိၣ်တသီဒီးခံသီန့ၣ် နၢ်ဟူဘၣ်ဝဲဒၣ်တၢ်မၤစၢၤလၢ Ukraine သ့ၣ်တဖၣ်န့ၣ်ဒုဒီး တၢ် support သ့ၣ်တဖၣ်န့ၣ် လၢပှဲၤလီၤ. တဆီတလဲသးနီတမံၤဘၣ် ဒီးဂ့ၤဒိၣ်န့ၢ်အဒံးအလီၢ်. ဘၣ်ဆၣ်သနာ်က့ တၢ်ကတူၢ်လိာ်အီၤလၢ NATO တခါန့ၣ် အ timeline န့ၣ် တၢ်တတဲဝဲဒၣ်လၢအဂ့ၢ်အကျိၤလီၤတံၢ်လီၤဆဲးဒံးဘၣ်. လၢအပူၤကွံာ်ဒီး အိၣ်ဖှိၣ်ဘျီဘျီဒီးတဲကတူၢ်လိာ်ဒီးလီၤမၢ် ကတူၢ်လိာ်ဒီးလီၤမၢ် တဘျီညါစ့ၢ်ကီးန့ၣ် Zelensky အိၣ်ခိးကနၣ်ဝဲအသီအကတၢၢ်တသီအံၤန့ၣ် မ့ၢ်အကတဲဝဲလီၤတံၢ်လီၤဆဲးယၤ ဘၣ်ဃးလၢတၢ်ကတူၢ်လိာ်ဝဲဒၣ် Ukraine လၢ NATO န့ၣ် အ timeline တၢ်ဆၢကတီၢ်လီၤတံၢ်လီၤဆဲးအခါဖဲလဲၣ် ဘူးထီၣ်လံအိၣ်ဒံးပှဲၤလါလဲၣ် မ့ၢ်ဧါ မနုၤမတၤလဲၣ်ဖဲန့ၣ် ဝဲဒၣ် Zelensky လဲၤထီၣ်ကနၣ်တၢ်ကစီၣ်လၢ လဲၤထီၣ်ကနၣ်တၢ်အိၣ်ဖှိၣ်လၢကစၢ်ဒီး အိၣ်ခိးကွၢ်လၢ်ဝဲတၢ်ဂ့ၢ်တခါန့ၣ်လီၤ. တကးဒံးဘၣ်န့ၣ် Zelensky န့ၣ် အိၣ်ဖှိၣ်ဝံၤန့ၣ် ကထံၣ်လိာ်သးဒီးအဝဲ Joe Biden လီၤလီၤဆီဆီလၢခံဂၤတၢ်အိၣ်သကိးဒံးမ့ၢ်နီၤ. အန့ၣ်တခါ ဒီးတၢ်အိၣ်ဖှိၣ်ဖဲဖဲအံၤန့ၣ် နကထံၣ်ဝဲဒၣ်လၢ ဖဲဖဲအံၤန့ၣ် အဝဲ Jens Stoltenberg န့ၣ် အဝဲကဲဝဲဒၣ် NATO boss မ့ၢ်နီၤ NATO chief လၢအပူၤကွံာ် ကဲဝဲဒၣ်နံၣ်ခွံနံၣ် ဒီးအဝဲထၢပှဲၤလံ ဟးထီၣ်လံ ဒီးပှၤကထီၣ်က့ၤဝဲဒၣ်လၢအသီ အဃိဒီးလၢလီၢ်ခံကတၢၢ်တၢ်ဖံးတၢ်မၤဒီး Joe Biden စံးပတြၢၤဝဲဒၣ် အဝဲကဲဝဲဒၣ် NATO အခိၣ်လၢအဂ့ၤတဂၤ ဟ့ၣ်လီၤဟ့ၣ်ကပီၤဝဲဒၣ်လၢစ့ကဘျၣ်ထူကဘျၣ်လၢတၢ်လၤကပီၤလၢအဒိၣ် ဒိၣ်မးနီၤ, ဘျးထီၣ်န့ၢ်ဝဲဒၣ်လၢအစုနီၤ ဖဲန့ၣ် ခီဖျိသးလၢစံးပတြၢၤဝဲဒၣ် Justin Timberlake လၢအပူၤကွံာ် ကဲဝဲဒၣ် NATO အ member ခိၣ် ဒီးအဝဲအမူအဒါကဝံၤ ဒီးထီၣ်လၢအသီတဂၤအသိးန့ၣ် အဝဲတၢ်ဖံးတၢ်မၤဂ့ၤဒိၣ်မး ဒီးအဘူးကတၢၢ်တၢ်ဒုးတၢ်ယၤကဲထီၣ်ဝဲဒၣ်လၢ NATO, sorry, အဝဲ Ukraine ဒီး Russia န့ၣ် အဝဲန့ၣ်မၤဝဲဒၣ်အမူအဒါလီၤတံၢ်လီၤဆဲးနီၤ ကျဲၤဝဲဒၣ်တၢ်လၢကီၢ်တဘ့ၣ်ဒီးတဘ့ၣ်အဘၢၣ်စၢၤ ပၢဆှၢဝဲဒၣ်တၢ်တဘ့ၣ် ပၢဆှၢဝဲဒၣ်တၢ်လၢ တၢ်ပၢတၢ်ဆှၢသ့ၣ်တဖၣ်န့ၣ်နီၤ ခီပညီ မ့ၢ်ဝဲဒၣ်လၢအဒုးလီၤသးမံဝဲဒၣ် Joe Biden အသး မၤတၢ်ဂ့ၤကတၢၢ်လၢ support ဝဲဒၣ် Ukraine တၢ်ဒုးတၢ်ယၤတၢ်စုတၢ်ဝဲၤလၢကျိၣ်လၢစ့ကျဲၤတၢ်ခဲလၢာ်ခဲဆ့အဖီခိၣ်န့ၣ်လီၤ. အဝဲန့ၣ်ကထံၣ်ဝဲဒၣ် member NATO ကီၢ်32ဘ့ၣ် ကီၢ်ခိၣ်ကီၢ်နၢ် ကီၢ်ခိၣ်လဲၤလဲၤလီၤ ပလဲၤထီၣ်တၢ်အိၣ်ဖှိၣ်အံၤန့ၣ်နီၤ ကီၢ်ခိၣ်လဲၤလဲၤလီၤ 32ဘ့ၣ်န့ၣ် လဲၤထံၣ်လိာ်သး အိၣ်ဖှိၣ်ဝဲဒၣ်လၢ NATO တၢ်အိၣ်ဖှိၣ်75ဝီတဝီအံၤန့ၣ်လဲၣ် န့ၣ်လီၤ. ပှၤတဲဝဲဒၣ်လၢယတဲတၢ်ချ့တဘျီဘျီ ယတဲတၢ်ချ့တဘျီ ယတဲတၢ်ကဘဲး ဖဲဖဲအံၤန့ၣ် အဝဲ ဒ်ပထံၣ်အသိးနီၤ သမူသကိးသ့ၣ် ဒီးတၢ်လၢပကဘၣ်ပာ်သူၣ်ပာ်သးန့ၣ် ပကက့ၤတဲန့ၢ်လိာ်သးတစဲးဖိ တၢ်ဒုးတၢ်ယၤလၢ Ukraine အဘၣ်ဃးဒီးအမဲရကၤ နမ့ၢ်ကွၢ်န့ၣ် အတဘၣ်ဃးဘၣ်, နက့ၤကွၢ်လၢဟီၣ်ခိၣ်ဂီၤ အတဘၣ်ဃးအမဲရကၤဘၣ်, အကဘၣ်ဃးဒိၣ်လၢ Europe, အတဘၣ်ဃးအမဲရကၤဘၣ်, နက့ၤတဲလၢ Ukraine ဒီဘူးဒီးအမဲရကၤ အတဒီဘူးက့ဘၣ် မ့ၢ်ဧါ, ဒီးဘၣ်မနုၤဃိလၢအဝဲဒၣ်အမဲရကၤ ဘၣ်မၤ ပှၤတနီၤတဲဝဲဒၣ်လၢအမဲရကၤလဲၤမၤၡိးသးယါ, ဒီးလဲၤမၤၡိးသးလၢတၢ်ဒုးတၢ်ယၤ, ဒီးတၢ်လၢပဘၣ်သ့ၣ်နီၣ်ထီၣ် တမံၤခံမံၤန့ၣ် အမဲရကၤန့ၣ်ကဲ boss ယါနီၤ, အမဲရကၤကဲဝဲဒၣ် the leader of the world နီၤ, အဃိဒီးတဖျၢၣ်ပၢဟီၣ်ခိၣ်ဒိၣ်ကတၢၢ် ဒီး the leader of the democracy နီၤ, အဝဲကဲဝဲဒၣ်စ့ၢ်ကီး democracy ထံကီၢ်သ့ၣ်တဖၣ်န့ၣ် အခိၣ်စ့ၢ်ကီးနီၤ, ဂုာ်ကျဲးစၢး colony ဂုာ်ကျဲးစၢးမၤလဲၢ်ထီၣ်ထီထီၣ်အသး, ဂုာ်ကျဲးစၢးမၤအါထီၣ်ဝဲဒၣ်ထံကီၢ်လၢ တမ့ၢ်ဝဲဒၣ် democracy သ့ၣ်တဖၣ်န့ၣ် ကဟဲက့ၤလၢ democracy နီၤ, ထံကီၢ်လၢတကဲ NATO သ့ၣ်တဖၣ်န့ၣ် ကကဲကနုာ်လီၤဝဲဒၣ်လၢ NATO, အဃိသတးန့ၣ်ဒီး ထံကီၢ်လၢအဝဲကွၢ်ထီၣ်အမဲာ် ဒီးကလဲၤတၢ်ဒ်သိးအီၤသ့ၣ်တဖၣ်န့ၣ် အစံၣ်ဝဲတပူၤဘၣ်, အဟးစံၣ်ဒၣ်ဝဲတသ့ဘၣ်နီၤ, အလီၢ်ကီဝဲ Ukraine ကဲထီၣ် NATO က့ၤ, အဃိဒီး Ukraine ကကဲထီၣ် NATO, အဃိန့ၣ် Russia တအဲၣ်ဘၣ်, ဒီး Russia ဝဲနုာ်လီၤခးဝဲဒၣ် Ukraine, အဃိန့ၣ် ကွၢ်ဒၣ်ဝဲတသ့ဘၣ်, ကဘၣ်မၤစၢၤဝဲဒၣ်တုၤလၢအကတၢၢ်နီၤ, အဃိန့ၣ်ဒီးအဝဲ ဒ်သိးပတဲန့ၣ်လီၤ, ဒ်သိးပတဲန့ၣ်လီၤမ့ၢ်နီၤ, ဘၣ်ဃးလၢ ထံရူၢ်ကီၢ်သဲးမ့ၢ်ဂ့ၤ, ဘၣ်ဃးလၢတၢ်ပၢတၢ်ဆှၢမ့ၢ်ဂ့ၤ, ဘၣ်ဃးလၢ တၢ်ခဲလၢာ်ခဲဆ့ဒီး အမဲရကၤဒီးမ့ၢ်ပှၤလၢအဒိၣ်ကတၢၢ်ဒီး အဝဲဃ့ၢ်ပူၤအသးတသ့ဘၣ်, တၢ်ဒုးလၢနကွၢ် Middle East လၢအံၣ်စရ့လးန့ၣ်ဂ့ၤန့ၣ် အဝဲဃ့ၢ်ပူၤအသးတသ့ဘၣ်, ကဘၣ်မၤဝဲဒၣ် မၤဝဲဒၣ်န့ၣ်ဒီး ကဘၣ်ဆၢထၢၣ်လၢတၢ်လီၢ်အဘၣ်နီၤ, တၢ်ပှၤသံအါဒီး တၢ်ကမၣ်လီၤလၢအမဲရကၤခိၣ်နီၤ, မနုၤမတၤဒီး အဝဲ တၢ်ကမၣ်လီၤလၢအခိၣ်စ့ၢ်ကီး, ဒီးအဝဲအတမၤဝဲဘၣ်ဒီးတသ့စ့ၢ်ကီးဘၣ် မ့ၢ်ဧါ, အဃိသတးန့ၣ်ဒီး ဆိကမိၣ်ကွၢ်လၢပမ့ၢ်အိၣ်ဘၣ်လၢအမဲရကၤအလီၢ်န့ၣ်ဒီး အဝဲန့ၣ် Democrat အတၢ်ပၢမ့ၢ်နီၤ, အတၢ်ပၢတၢ်ဆှၢအလဲၤဝဲဒၣ်ကျဲကဲန့ၣ် ကလီၤဆီန့ၢ်ဝဲဒၣ်လၢ Republican တစဲးဖိ, မ့မ့ၢ်လၢ Republican တစဲးဘၣ် လီၤဆီဖးဒိၣ်ညါနီၤ, မ့မ့ၢ်လၢ Republican ကမၤဝဲဒၣ်အ style တမျိုး, တမၤဝဲဒၣ်ဒ်သိး Joe Biden မၤဝဲခဲခဲဘၣ်မ့ၢ်နီၤ, ဒီး ဖဲဖဲအံၤန့ၣ် တၢ်ဂ့ၢ်လၢအဝဲ တၢ်ဂ့ၢ်လၢ Putin နီၤ, ခဲခဲဟီဒီး Putin ထံၣ်လိာ်သးဒီးအဝဲ Modi နီၤ, အဝဲဒၣ် India ကီၢ်ခိၣ်က့ၤ, ဒီးတၢ်ဂ့ၢ်တခါဖီခိၣ်န့ၣ်ဂ့ၤ လၢတၢ်အိၣ်ဖှိၣ်လၢ NATO အပူၤန့ၣ် အဝဲသ့ၣ်တဲသကိးဝဲတၢ်ဂ့ၢ်တခါက့ၤ, ကွၢ်ဟုၣ်ကွၢ်စူၣ်ဝဲဒၣ် India အကီၢ်ခိၣ် Modi န့ၣ် အတၢ်လဲၤလီၤအိၣ်သကိးဝဲဒၣ်ဒီး Putin လၢ Moscow န့ၣ် ထံၣ်လိာ်သးတဲဒၣ်မနုၤမတၤနီၤ, မုာ်လိာ်သးဂ့ၤမး ဟးပိာ်လီၤခံတွဲလိာ်သးနီၤ, ဒီးတဲစ့ၢ်ကီးဒီးပဲာ်ထံနီၤဖးဝဲဒၣ်လၢ အဝဲဒၣ် India တၢ်ဆၢထၢၣ်အတၢ်အိၣ်အလီၢ်ခဲခဲအံၤ, ဘၣ်မနုၤအဃိလၢ India န့ၣ် အမ့ၢ်စ့ၢ်ကီးဝဲဒၣ် အဝဲဒၣ်အမဲရကၤသကိးလီၤနီၤ, India ပှ့ၤဝဲဒၣ်တၢ်စုတၢ်ကဝဲၤလၢအဂ့ၤသ့ၣ်တဖၣ်လၢအမဲရကၤအိၣ်န့ၣ်တစှၤဘၣ်နီၤ, အဃိသတးနီၤ အဝဲန့ၣ်န့ၣ် အမဲရကၤန့ၣ် ကဘၣ်ခီၣ်ထံးဝဲဒၣ်မူနီၢ်နီၢ်နီၤ, တၢ်ပတဲန့ၣ် အမဲရကၤန့ၣ် တဆါကြီန့ၢ်ဝဲဒၣ်ပှၤထံကီၢ်သ့ၣ်တဖၣ်လၢတၢ်စုတၢ်ကဝဲၤဘၣ်, အမ့ၢ်ဆါဝဲဒၣ်န့ၣ် ကဘၣ်ဆါဝဲဒၣ်လၢအနာ်န့ၢ်ဝဲဒၣ်သ့, ဒီးအဝဲနာ်န့ၢ်ဝဲဒၣ် India ဒီး India ဒီးအမဲရကၤနာ်က့န့ၣ် တမ့ၢ်အရ့လိာ်သးခဲခဲက့ဘၣ်, ဖးယံာ်ဖးယီၤလံလၢတၢ်ခဲလၢာ်လၢ တၢ်ကူၣ်လဲၤမၤကၤလၢထံရူၢ်ကီၢ်သဲးလၢမနုၤမတၤနီၤ, တကပၤဒီးခဲကဲ India နာ်က့န့ၣ် အရ့လိာ်ဒီးအသးဒီး Russia န့ၣ်ဒီးဖးယံာ်လံက့, အဃိဒီးတၢ်ဂ့ၢ်တခါအံၤစ့ၢ်ကီးန့ၣ် အဝဲဒၣ်ပာ် အဝဲတၢ်အိၣ်ဖှိၣ်လၢ NATO န့ၣ် တဲဒီးပာ်သူၣ်ပာ်သးဝဲဒၣ်ဘၣ်ဃးလၢ India ကီၢ်ခိၣ် လဲၤလီၤအိၣ်သကိးဝဲဒၣ်ဒီး Putin အဂ့ၢ်တခါစ့ၢ်ကီးန့ၣ်လီၤ. ဒီးခဲခဲအံၤန့ၣ် ပကတဲန့ၢ်လိာ်သးတၢ်ဂ့ၢ်တစဲးဖိ ဘၣ်ဃးလၢ အဝဲ Putin နီၤ, Putin တဘၣ်သူၣ်ဘၣ်သးဝဲဒၣ်လၢ Ukraine န့ၣ် ကဘၣ်ကဲထီၣ်ဝဲဒၣ် NATO ဘၣ်န့ၣ် မ့ၢ်ဝဲဒၣ်တၢ်လၢအသးဆါဝဲဒိၣ်ကတၢၢ်လီၤ. Ukraine ကကဲထီၣ် NATO န့ၣ် မ့ၢ်တၢ်လၢ Putin သးဟ့ဝဲဒိၣ်ကတၢၢ်လီၤနီၤ. တၢ်ဂုၤတၢ်ဂၤန့ၣ်ကိညါဒံး အဝဲ Ukraine တီၣ်ထီၣ်ဝဲဒၣ်လၢကကဲဝဲဒၣ် EU member န့ၣ် Russia ဟ့ၣ်အခွဲး ပျဲဝဲဒၣ် ဘၣ်မနုၤအဃိလဲၣ် တၢ်လၢ EU member န့ၣ် အဝဲသ့ၣ်တၢ်ဟူးတၢ်ဂဲၤန့ၣ် ဘၣ်ဃးလၢမုၢ်ကျိၤဝဲၤကွာ် အတဘၣ်ဃးလၢသုးလၢသံၣ်တခီပၤဘၣ်မ့ၢ်နီၤ, ဘၣ်ဃးလၢစံးဘှါယ့တခီပၤလီၤ နီၢ်ကီၢ်န့ၣ်. မ့မ့ၢ်လၢပမ့ၢ်တဲလၢ NATO လံဘျီန့ၣ် အဝဲလဲၤဝဲဒၣ်လၢ ဘၣ်ဃးလၢသုးလၢသံၣ်တၢ်စုတၢ်ကဝဲၤ ဘၣ်ဃးလၢသုးတၢ်ဂံၢ်တၢ်ဘါတခီပၤမ့ၢ်နီၤ, လဲၤဝဲဒၣ်လၢတၢ်ဒုးတၢ်ယၤလၢတခီပၤ. အဃိသတးန့ၣ်ဒီး အဝဲ Putin တအဲၣ်ဝဲဘၣ် ဒီး Putin တအဲၣ်ဝဲဒၣ်လၢ Ukraine ကဘၣ်ကဲထီၣ်ဝဲဒၣ် NATO ဘၣ်န့ၣ် တၢ်ဂ့ၢ်ခံမံၤနီၤ, တၢ်ဂ့ၢ်ခံမံၤလၢအဒိၣ်ကတၢၢ်န့ၣ် တၢ်ဂ့ၢ်လၢအဒိၣ်ကတၢၢ်န့ၣ်အိၣ်ဝဲဒၣ်ခံမံၤလီၤ. က့ၤကွၢ်ကဒါလၢတၢ်စံၣ်စိၤတစဲးဖိနီၤ, မ့ၢ်တဲဖးယံၤဖးထီနီၤ, ဘၣ်မနုၤ context အခါအံၤန့ၣ် ယshare ဝဲဒၣ်ဘၣ်ဃးလၢဟီၣ်ခိၣ်တၢ်ဒုးတၢတဘျီခံတဘျီ တၢ်ဒုးခုၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢယတ့ထီၣ်ဝဲဒၣ် channel သီသီခါန့ၣ် အအိၣ်ပာ်လၢတၢ်လီၢ်လံၤန့ၣ် ပှၤလၢအမ့ၢ်အဲၣ်ဒိးလဲၤကနၣ် က့ၤကနၣ်ကဒါလၢအပူၤကွံာ်2021ဟါ, 21ဟါ 22ဟါ ဖဲဖဲန့ၣ်မ့ၢ်နီၤ, တနီၣ်တဘၣ်လၢၤဘၣ်တၢ် တဲတၢ်ကစီၣ်န့ၣ်တဘျုးနံၣ်လံစ့ၢ်ကီးမ့ၢ်နီၤ, အဝဲန့ၣ်အိၣ်ဝဲဒၣ်ဖဲဖဲန့ၣ် ဘၣ်ဃးလၢတဆီတဆီဆီ တၢ်သဘံၣ်သဘုၣ်လၢအဝဲမၤသး နက့ၤကွၢ်က့ၤလၢတၢ်စံၣ်စိၤအပူၤဖဲလၢအဘူးကတၢၢ်တၢ်ဒုးခံဘျီတဘျီန့ၣ် Russia ဒီးအမဲရကၤဘၣ်လိာ်သးလီၤ. Russia ဒီးအမဲရကၤ EU တရၢန့ၣ်န့ၣ် အဝဲအဘၣ်လိာ်သးလီၤ. အဝဲသ့ၣ်လဲၤဒုးဖှိၣ်ဝဲဒၣ် အဝဲသ့ၣ်လဲၤဒုးဖှိၣ်ဝဲဒၣ် Germany Nazi န့ၣ် မ့တမ့ၢ်လၢ Russia မၤစၢၤစ့ၢ်ကီးဝဲဒၣ်ပှၤတရၢန့ၣ်ဘၣ်န့ၣ် ပှၤတဃဲးယဲၢ်လီၤနီၤ. ခီဖျိလၢတၢ်ဒုးတခါန့ၣ် ဝံၤလီၢ်ခံမးလီၤ အဝဲသ့ၣ်န့ၣ် လီၤဖးနီၤ မၤက့ၤလၢကျဲ communist လၢ democracy ဒီးစးထီၣ်ဝဲဒၣ်ဖဲတၢ်ဒုးခံဘျီဘျီဝံၤအလီၢ်ခံန့ၣ်လီၤ NATO န့ၣ် 1900 လါအ့ဖြ့ၣ် 9 သီ 1949 ဖဲဖဲန့ၣ်န့ၣ် အဝဲဒုးအိၣ်ထီၣ်ဝဲဒၣ်အတၢ်ကရၢကရိလၢပကိးဝဲဒၣ် NATO ဒီးအတၢ်ပညိၣ်န့ၣ်မ့ၢ်ဝဲဒၣ်လိၤလိၤလီၤ. အတၢ်ပညိၣ်န့ၣ်မ့ၢ်ဝဲဒၣ်လိၤလိၤလၢအကထီဒါဝဲဒၣ် communist လီၤ. အကထီဒါဝဲဒၣ် communist ထံကီၢ်လီၤ. ဒီးဖဲလၢအဝဲသ့ၣ်တ့ထီၣ်ဝဲဒၣ် တ့ထီၣ်ဝဲဒၣ်အတၢ်ကရၢကရိ NATO အဆၢကတီၢ်န့ၣ်န့ၣ် ကီၢ်ဝဲဒၣ်စှၤဘ့ၣ်လီၤ. 10 ဘ့ၣ်လီၤမ့ၢ်နီၤ. 10 ဘ့ၣ်လီၤဒီးအိၣ်အဝဲဒၣ်လၢ ပၣ်ဝဲဒၣ်အမဲရကၤ Canada ဒီးအိၣ်ဝဲဒၣ်လၢ Norway ဒီးလၢ Europe ခီပၤန့ၣ် ဖဲဖဲန့ၣ်အဆၢကတီၢ်န့ၣ် အဝဲသ့ၣ်ဒုးအိၣ်ထီၣ်တၢ်သိၣ်တၢ်သီတခါခါခါဒီး ဖဲဖဲန့ၣ်အဝဲ ဖဲန့ၣ်ဆၢကတီၢ်န့ၣ် ကီၢ်ခိၣ်လၢအမဲရကၤန့ၣ် မ့ၢ်မတၤတဂၤဒီးလဲၣ် တၢ်ပနီၣ်မံၤစဲး ကီၢ်ခိၣ်ဂၤန့ၣ် အဝဲ ဒုးအိၣ်ထီၣ်ဝဲဒၣ် NATO member တၢ်သိၣ်တၢ်သီနီၣ်ဂံၢ်ယဲၢ် တထံၣ်လဲၣ်ပတဲဝဲဒၣ်လၢ ပှၤလၢ ခီပညီပှၤလၢအမ့ၢ်ဟဲခးဝဲဒၣ် NATO member ကီၢ်တဘ့ၣ်န့ၣ် မ့ၢ်ဝဲဒၣ်ခးဝဲဒၣ်ပှၤခဲလၢာ်လီၤ. ဒီး NATO member ကီၢ်ကိးဘ့ၣ်ဒဲးန့ၣ် ကဘၣ်ဂဲၤဆၢထၢၣ်မၤစၢၤဒီးဒုးစၢၤသကိးလီၤ. လၢတၢ်ဂ့ၢ်တခါန့ၣ်အဃိဒီး လၢခံဒီးပှၤသးပ့ၢ်န့ၣ် ပှၤသးပ့ၢ်ဘျီဒုဒီး ပှၤသးပ့ၢ်ဘျီဒီးအဝဲ ပှၤဝဲနုာ်လီၤအါထီၣ်ကဒါဝဲလၢ NATO မ့ၢ်ဧါ. ဒီးဒ်သိးယတဲန့ၣ် NATO န့ၣ် အတၢ်ပညိၣ်န့ၣ်မ့ၢ်ဝဲဒၣ်လိၤလိၤလၢကထီဒါဝဲဒၣ် communist လီၤ. ဖဲတၢ်ဒုးခံဘျီဘျီဝံၤလီၢ်ခံန့ၣ်လီၤ လီၤဖးဝဲဒၣ် ဒီးဖဲ Soviet လီၤပှီၢ်ဝဲဒၣ် 1991 ဝံၤလီၢ်ခံနာ်က့န့ၣ်နီၤ ကီၢ်သ့ၣ်တဖၣ်န့ၣ် လီၤဖး လၢ Soviet အကီၢ်လၢညါသ့ၣ်တဖၣ်န့ၣ်မ့ၢ်နီၤ လၢအပူၤကွံာ် communist အဆၢကတီၢ်လၢ Joseph Stalin အစိၤန့ၣ် သမူသကိးလၢတၢ်ဒုးခံဘျီတဘျီ ဆူဘၣ်ခီပၤန့ၣ်နီၤ အဝဲဖဲလၢ Joseph Stalin အစိၤန့ၣ် ဖဲဖဲန့ၣ်ဆၢကတီၢ်န့ၣ် communist ဘၣ်ဆၣ်န့ၣ် communist လၢညါတခါန့ၣ်န့ၣ် ပကိးဝဲဒၣ်လၢ Soviet အဝဲအလီၤဆီန့ၢ်ဒံးဝဲဒၣ်လၢ Russia Putin ပၢဒၣ် communist ခဲခဲအံၤ communist ခဲခဲန့ၣ် ဆီတလဲထီၣ်ဖးဒိၣ်ညါနီၤ ပှၤအိၣ်ဒီးတၢ်ထူးတၢ်တီၤတဂၤဂၤန့ၣ် ကစၢ်ပၢလီၤနီၤ ပှၤကဲဒိၣ်ဂၤဂၤကစၢ်ပၢလီၤ တဒ်သိးလၢညါ Joseph Stalin ပၢတၢ်အစိၤဘၣ် Joseph Stalin ပၢတၢ်အစိၤန့ၣ် communist န့ၣ်နီၤ ပှၤလၢအတၢ်အိၣ်တၢ်ယၢၤ ပှၤလၢအအိၣ်ဒီးအတၢ်ထူးတၢ်တီၤ ပှၤလၢအအိၣ်ဒီးတၢ်အီၣ်တၢ်အီ ပှၤလၢအတၢ်အိၣ်သ့ၣ်တဖၣ်န့ၣ်နီၤ အဝဲသ့ၣ်ကဘၣ်လဲၤပာ်ဖှိၣ်ဝဲဒၣ်လၢတၢ်လီၢ်တတီၤ ကဘၣ်လဲၤပာ်ဖှိၣ်ဝဲဒၣ်လီၤ လဲၤပာ်ဖှိၣ်လီၤ နီၤလီၤက့ၤဝဲဒၣ် အဃိန့ၣ် ပမ့ၢ်ကွၢ်ဝဲလၢမုၢ်မဆါနံၤညါန့ၣ် အခါ ပကွၢ်ဝဲဒၣ်လၢအခါမ့ၢ်နီၤ အခါ တၢ်ဟဲနုာ်ပှၤလၢအတ့ ပှၤလၢအသူၣ်အီၣ်တၢ်န့ၢ်ဧါ ပှၤလၢအဖျးအီၣ်တၢ်န့ၢ်ဧါ ပှၤလၢအထူအိၣ်ဧါ ပှၤလၢမတၤဒုမတၤဒုန့ၣ် ကဘၣ်လဲၤပာ်ဖှိၣ်ဝဲဒၣ်ဒီး ပှၤနီၤလီၤန့ၢ်က့ၤအဝဲသ့ၣ်အံၤကွဲအံၤကွဲ အဃိန့ၣ် ပှၤလၢအထုးထီၣ်တၢ်န့ၢ်အါတရၢ တ့တၢ်သ့အါတရၢ ဒုးအိၣ်ထီၣ်တၢ်န့ၢ်အါတရၢတရၢဒုဒီး အဘၣ်ဒိဆါနီၤ မ့ၢ်က့ၤကွၢ်က့ၤလၢအပူၤကွံာ်န့ၣ် ဒီးတဆီတဆီ ပတဲတ့ၢ်မးလၢတဆီဆီ Ukraine န့ၣ်လၢအပူၤကွံာ်န့ၣ် တၢ်မၤဖးနးညါက့ၤ မ့ၢ်က့ၤကွၢ်နီၤ ဒ်သိးပတဲန့ၣ် ပတဲလၢအချ့နီၤ ဖဲဖဲန့ၣ်အဆၢကတီၢ်န့ၣ်နီၤ လၢပတဲန့ၣ် Joseph Stalin ပၢတၢ်အစိၤ ဖဲ Soviet အဆၢကတီၢ်န့ၣ်န့ၣ် အဝဲ ပှၤလၢအတၢ်အိၣ်သ့ၣ်န့ၣ် ကဘၣ်လဲၤပာ်ဖှိၣ်ဒီး အဝဲန့ၣ် ပှၤရှဲန့ၢ်က့ၤဝဲ ပှၤနီၤန့ၢ်က့ၤအဝဲသ့ၣ်ဒၣ်ဝဲတဂၤစုာ်စုာ် ဂၤစုာ်စုာ် ဒၣ်ဝဲစုာ်စုာ်မ့ၢ်နီၤ ဒီးဖဲဖဲန့ၣ်အဆၢကတီၢ်န့ၣ် နမ့ၢ်သ့ၣ်နီၣ်ထီၣ်က့ၤန့ၣ် ဖဲန့ၣ်အဆၢကတီၢ်န့ၣ် အဝဲ ဖဲန့ၣ်အဆၢကတီၢ်န့ၣ်န့ၣ် တၢ်သၣ်ဝံၤလီၤဒိအိၣ်ထီၣ်ဝဲဒၣ်လၢ တၢ်သၣ်ဝံၤလီၤဒိအိၣ်ထီၣ်ဝဲဒၣ်လၢ Russia ကီၢ် ဖဲဖဲန့ၣ် ပမ့ၢ်တဲဆၢကတီၢ်ဖဲန့ၣ် Russia န့ၣ် အဝဲ ဖဲဖဲန့ၣ်အဒု Ukraine န့ၣ် အဝဲ အတခွဲးထုးထီၣ်အသးဒံးဘၣ်မ့ၢ်နီၤ အဘၣ်ဃးဝဲဒၣ်ဒီး Russia ပတဲတ့ၢ်မးလၢ အဝဲဒၣ် Soviet ပၢတၢ်ကီၢ်သ့ၣ်တဖၣ်န့ၣ် Russia ကီၢ်ဒီတဘ့ၣ်န့ၣ်န့ၣ် တၢ်သၣ်ဝံၤလီၤဒိအိၣ်ထီၣ်ဝဲဒၣ်န့ၣ် ပှၤသံဝဲဒၣ်ဖဲန့ၣ်ဆၢကတီၢ်န့ၣ် တစှၤန့ၢ်ဝဲဒၣ်သၢကွဲၢ်ယဲၢ်ကလီၢ်ဘၣ်. ဘၣ်ဆၣ်န့ၣ်လၢလီၢ်ခံဘျီဒု တဆီတဆီလီၤဒီး UN န့ၣ် က့ၤပာ်ဖျါထီၣ်က့ၤထၢဖှိၣ်က့ၤဝဲဒၣ်ပှၤသံန့ၣ် တုၤဝဲဒၣ်လၢနွံကကွဲၢ်ညါ ပှၤသံသ့ၣ်တဖၣ်န့ၣ် ခီဖျိသးလၢတၢ်သၣ်ဝံၤလီၤဒိ ဒီးနက့ၤကွၢ် Ukraine အကီၢ်န့ၣ် တုၤလၢခဲခဲလီၤ အဝဲမ့ၢ်ဝဲဒၣ် Euro ကီၢ်မုၢ်ထီၣ်တဘ့ၣ်လၢ အအိၣ်ဝဲဒၣ်ဒီးဟီၣ်ခိၣ်ညၣ်လၢအဂ့ၤ အဃိဒီး Ukraine န့ၣ် မ့ၢ်ဝဲဒၣ်ကီၢ်တဘ့ၣ်ရ့ဒိၣ်မးလၢအဝဲသ့ၣ်န့ၣ် သူၣ်အီၣ်ဖျးအီၣ်တၢ် ထုးထီၣ်တၢ်ချံတၢ်သၣ် ထုးထီၣ်ဘုခ့မနုၤမတၤနီၤ ဘုကၠူၣ်တၢ်သ့ၣ်တဖၣ်န့ၣ် ခဲလၢာ်ဒီးဆှၢဝဲဒၣ်ဆူ Euro ဆှၢဝဲဒၣ်ဆူဟီၣ်ခိၣ်ဒီဖျၢၣ်ညါ မ့ၢ်ဘၣ်တဲန့ၣ်မ့ၢ်နီၤ ခီဖျိသးလၢ အဝဲ Ukraine ကီၢ်န့ၣ် အိၣ်ဝဲဒၣ်ဒီး တၢ်လၢအဂ့ၤတဘျုးခါညါဒီး လီၤဆီဒၣ်တၢ်လၢဟီၣ်ခိၣ်ကပ့ၤစ့ၢ်ကီးန့ၣ် အဝဲသ့ၣ်သူၣ်တၢ်တမံၤဂ့ၤတမံၤဂ့ၤမ့ၢ်လီၤ. နမ့ၢ်က့ၤကွၢ်တၢ်လၢလၢ Euro သ့ၣ်တဖၣ်န့ၣ် တၢ်ချံအလီၢ် နသူၣ်တၢ်န့ၣ် နသူၣ်တၢ် ကီၢ်ကိးဘ့ၣ်ဒဲးန့ၣ် သူၣ်တၢ်ဂ့ၤတမ့ၢ်ဘၣ် ကီၢ်ကိးဘ့ၣ်ဒဲးသူၣ်တၢ်မဲတမ့ၢ်ဘၣ်နီၤ လီၤဆီဒၣ်တၢ် Ukraine ကီၢ်ဘ့ၣ်န့ၣ် အဝဲကဲဝဲဒၣ်ကီၢ်တဘ့ၣ်လၢသူၣ်တၢ်မဲသူၣ်တၢ်ဂ့ၤ အဃိန့ၣ် အဝဲမံၤဒိၣ်မး ဘၣ်ဃးလၢတၢ်သူၣ်တၢ်ဖျးန့ၣ် ဆှၢဝဲဒၣ်လၢ Euro ဆှၢဝဲဒၣ်ဟီၣ်ခိၣ်ဒီတဘ့ၣ်ညါ ဒီးဖဲန့ၣ်ဆၢကတီၢ်န့ၣ် Euro အဝဲဒၣ် Ukraine န့ၣ် ဘၣ်ဝဲဒၣ်လၢ အဝဲ ပတဲတ့ၢ်မးလၢအကီၢ်ဟီၣ်ခိၣ်ဂ့ၤဒီး သူၣ်အီၣ်တၢ်ဂ့ၤ သူၣ်အီၣ်ဖျးတၢ်ဂ့ၤ ထုးထီၣ်ဝဲဒၣ် တၢ်ဖိတၢ်လံၤန့ၣ်အါမ့ၢ်နီၤ တၢ်အီၣ်တၢ်အီသ့ၣ်တဖၣ်န့ၣ်ဒီး ဖဲန့ၣ် Joseph Stalin မၤကလဲၣ်နီၤ အဝဲသ့ၣ်စံးတံၢ်ဃာ်ဝဲဒၣ် မၢဝဲဒၣ် Ukraine န့ၣ် ဆှၢဝဲဒၣ်တၢ်အီၣ်တၢ်အီသ့ၣ်တဖၣ်လၢအဝဲသ့ၣ်ထုးထီၣ်ဝဲဒၣ်န့ၣ်န့ၣ် လဲၤပာ်ဖှိၣ်ဝဲဒၣ်လၢ Moscow ဖဲန့ၣ်ဆၢကတီၢ်န့ၣ် အတမ့ၢ်ဝဲဒၣ် Putin ကၠိဘၣ်နီၤ လဲၤပာ်ဖှိၣ်ဝဲဒၣ်လၢ Moscow ဒ်သိးလၢ ကနီၤဝဲဒၣ်ဆူ တၢ်သၣ်ဝံၤလီၤဒိအိၣ်ထီၣ်ယၤ အဃိသတးဒီး ဖဲဖဲန့ၣ် ကီၢ်လၢအဂ့ၤကတၢၢ်တဘ့ၣ်န့ၣ် မ့ၢ်ဝဲဒၣ်ကီၢ် Ukraine လၢသူၣ်အီၣ်ဖျးအီၣ်တၢ်မ့ၢ်ဂ့ၤဒံးဝဲဒၣ်ဆၢကတီၢ်နီၤ တၢ်အီၣ်လၢအဝဲသ့ၣ်သူဝဲန့ၢ်ဖျးထီၣ်ဝဲန့ၢ်ထုးထီၣ်ဝဲန့ၢ်သ့ၣ်တဖၣ်န့ၣ် ကဘၣ်လဲၤပာ်ဖှိၣ်ဝဲဒၣ်လၢ Russia အဝ့ၢ်ခိၣ်လၢ Moscow ဖဲဖဲန့ၣ်ဒီး အဝဲတၢ်နီၤန့ၢ်က့ၤဝဲဒၣ်ပှၤလၢတၢ်တအိၣ်တၢ်တယၢၤသ့ၣ်တဖၣ် ကလဲၤလၢဝဲလၢမ့ၢ်ဧါ အတလၢဘၣ် အဃိသတးန့ၣ်ဒီး ဖဲဖဲန့ၣ် အဝဲဒၣ် Soviet ပၢဝဲဒၣ်ကီၢ်တရၢ ဖဲန့ၣ်ဆၢကတီၢ်န့ၣ် Romania, Poland အဝဲ Estonia တၢ်တရၢန့ၣ်န့ၣ် ကဲဝဲဒၣ် Soviet ဒီတပၣ်နီၤ အဃိန့ၣ် ကဲထီၣ်က့ၤသးလၢ Ukraine န့ၣ် အဝဲထုးထီၣ်ဝဲဒၣ်တၢ်အီၣ်တၢ်အီန့ၢ်လၢသူၣ်သဲးန့ၣ် ကဘၣ်လုၢ်ဝဲဒၣ်ကီၢ်သ့ၣ်တဖၣ်န့ၣ် တဘျုးဘ့ၣ်ယၤ အကလဲၤယၢၤဝဲလဲၣ် အဃိန့ၣ် တၢ်သၣ်ဝံၤလီၤဒိအိၣ်ထီၣ်ဝဲဖဲန့ၣ်န့ၣ် တဘျီန့ၣ် ပှၤသံထီၣ်ဘၣ်ဝဲဒၣ်လၢနွံကလီၢ်ညါ UN ပာ်ဖျါဝဲဒၣ် တစှၤန့ၢ်န့ၢ်ဝဲဒၣ် သၢကလီၢ်ယဲၢ်ကလး sorry သၢကကွဲၢ်ယဲၢ်ကလးဘၣ် sorry သၢကကွဲၢ်ယဲၢ်ကလီၢ်ဘၣ် ဘၣ်ဆၣ်န့ၣ်လၢလီၢ်ခံဒီး UN က့ၤထၢပာ်ဖှိၣ်ဝဲဒၣ်ပှၤသံန့ၣ် ထီၣ်ဘးဝဲဒၣ်လၢနွံကကွဲၢ်ညါန့ၣ်လီၤ. ဖဲကၠိအဝဲန့ၣ်န့ၣ် ဖဲကၠိအဝဲန့ၣ်န့ၣ်ဒီးအဝဲ ဖဲကၠိအဝဲန့ၣ် အဃိသတးန့ၣ်ဒီး ဖဲန့ၣ်ဆၢကတီၢ်ဒုဒီး Ukraine နာ်က့န့ၣ် သံတစှၤဘၣ် ဘၣ်မနုၤဃိလဲၣ် ဖဲလၢဆၢကတီၢ်ဖဲန့ၣ် ပှၤမၢအဝဲသ့ၣ်ဆှၢထီၣ်ဝဲဒၣ်တၢ်အီၣ်န့ၣ်ဆူ Moscow ဒီးပှၤဘျီးတ့ၢ်အဝဲကျဲ ကယဲၢ်မ့ၢ် Ukraine ဖိသ့ၣ်တဖၣ်န့ၣ် တဘၣ်ဟးထီၣ်ဝဲလၢကီၢ်အချၢဘၣ် ဒီးအိၣ်တကိးဝဲဒၣ်လၢအကီၢ်ပူၤန့ၣ် ဟးထီၣ်တန့ၢ်ဘၣ်ဒီးတၢ်အီၣ်တလၢထီၣ်လီၤသံ သံဒီဒူၣ်ညါ ဖဲန့ၣ်ဆၢကတီၢ်ပတဲထီၣ်ဘးဝဲဒၣ်လၢနွံကကွဲၢ် အဃိသတးန့ၣ် က့ၤကွၢ်က့ၤလၢ နမ့ၢ်က့ၤကွၢ်က့ၤဒီးလၢအပူၤကွံာ်နံၣ် 400 500 န့ၣ် အဝဲထီဒီး နမ့ၢ်တဲထီရၣ်တၢ်တရၢန့ၣ် အဝဲ ဖဲဖဲန့ၣ်ဟီဒုး ဘၣ်ဝဲဒၣ်လၢ Ukraine န့ၣ် မ့ၢ်ဝဲဒၣ်ပှၤတကရၢပှၤတဖုဃီဒီး Soviet မ့ၢ်ဝဲဒၣ် ပှၤတဖုဃီဒီးအဝဲဒၣ် Russia န့ၣ်မ့ၢ်နီၤ ဖဲန့ၣ်ဟီဒုး အကဲဝဲဒၣ် နီၣ်တယၢ်တခါအံၤ Soviet လၢညါနီၣ်တယၢ်န့ၣ် အမၤသးကဲမ့ၢ်လၢအိၣ်ဖဲလဲၣ် တၢ်တခါအံၤမ့ၢ်နီၤ မ့ၢ်ပှၤတဖုပှၤရၢနီၤ Ukraine ဟးထီၣ်ဝံၤလၢခံလီၤဒီး အဝဲ Soviet က့ၤကွဲ ဝဲဃဲလီၤဒီး အဝဲဒၣ် Ukraine န့ၣ် ဟးထီၣ်ဝဲဒၣ်တဘျုးဘျီညါနီၤ အဝဲဟးထီၣ်တဘျုးဘျီလၢခံလီၤ က့ၤပၣ်ဃုာ်ပၣ်ဂီၢ်ဝဲဒၣ်ကဒီးလၢအဝဲဒၣ် Soviet တၢ်ပၢဖီလာ် ဖဲန့ၣ်ဒီးတုၤဝဲဒၣ်လၢ Soviet လီၤပှီၢ်မး တနံၣ်ဃီဖဲ Soviet လီၤပှီၢ် 1991 န့ၣ်လီၤ တၢ်တနံၣ်ဃီန့ၣ်လီၤ အဝဲဒၣ်က့ၤန့ၣ်ထုးထီၣ်သး အဝဲဒၣ်ကၠီၤညါလီၤက့ၤဝဲဒၣ်အိၣ်ဝဲဒၣ်ဒီးတၢ်သဘျ့ လဲၤဝဲဒၣ်လၢ democracy ကျဲသနိမ့ၢ်နီၤ ဟးထီၣ်ကွံာ် ဘၣ်ဆၣ်သနာ်က့န့ၣ် သမူသကိးသ့ၣ် အဝဲ Putin န့ၣ် အတၢ်ထံၣ်တဒ်သိး Ukraine တၢ်ထံၣ်ဘၣ် Ukraine တၢ်ထံၣ်ဒ်သိး Putin ဘၣ် Putin န့ၣ် လ့ၤတက့ၤလီၤ Ukraine န့ၣ် ကဲဝဲဒၣ် NATO တသ့ဘၣ် တၢ်ဂ့ၢ်တၢတမံၤန့ၣ် ဘၣ်ဃးဝဲဒၣ်လၢ တၢ်စံၣ်စိၤတဲစိၤ အဝဲန့ၣ် Putin တၢ်ထံၣ်မ့ၢ် ပတဲဝဲဒၣ်လၢ Putin တၢ်ထံၣ် Russia တၢ်ထံၣ်န့ၣ် Ukraine မ့ၢ်ဝဲဒၣ်ယၤလီၤ Ukraine မ့ၢ်ဝဲဒၣ်ယတၢ်လီၤ အဝဲသ့ၣ်က့ၤကွၢ်ဝဲဒၣ်လၢတၢ်စံၣ်စိၤသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ်မ့ၢ်နီၤ ပတုၤလၢ Ukraine အကီၢ်ပူၤ အဝဲတၢ်အီၣ်ကုးအီၣ်ပှဲၤ တၢ်ထူးတၢ်တီၤဟးထီၣ် တၢ်မနုၤမတၤခဲလၢာ်ခဲဆ့ nuclear စုကဝဲၤအိၣ်လၢအပူၤမ့ၢ်ဧါ အဃိသတးန့ၣ်ဒီး အဝဲ က့ၤကွၢ်က့ၤ Soviet ထံကီၢ်သ့ၣ်တဖၣ်လၢအပူၤကွံာ်န့ၣ်နီၤ အဝဲ Ukraine လၢအပူၤကွံာ်န့ၣ် အိၣ်ဝဲဒၣ်ဒီးအ nuclear Belarus အိၣ်ဝဲဒၣ် ဖဲလၢ Soviet လီၤပှီၢ်ဝံၤအလီၢ်ခံ Ukraine ခွဲးထုးထီၣ်ကွံာ်အသးန့ၣ် Russia Putin တဲအီၤလၢ ခီပညီ မၤဟးဂီၤဝဲဒၣ် မၤဟးဂီၤဝဲဒၣ်န nuclear ဝဲၤလီၢ်သ့ၣ်တဖၣ်န့ၣ်ခဲလၢာ် န nuclear လၢအိၣ်န့ၣ် ဟ့ၣ်လီၤယၤ ယတမၤတံာ်တာ်နၤဘၣ် ကွၢ်နကလဲၤ ဒီးဖဲန့ၣ်ဒီးအဝဲ Ukraine ဟ့ၣ်လီၤလၢကၠီ Belarus န့ၣ်ဟ့ၣ်လီၤလၢကၠီ တၢ်အိၣ်နီတမံၤလၢၤဘၣ်နီၤ နာ်အဝဲဒၣ် Putin နီၤ ဟ့ၣ်လီၤလၢကၠီ အဃိန့ၣ် အဝဲသ့ၣ်တမၤ nuclear ဘၣ် ပတဲလၢ nuclear power plant န့ၣ် အကဲဝဲဒၣ်လၢ nuclear လၢအထုးထီၣ်ဝဲဒၣ်လီၢ်မ့ၣ်အူဖးဆါသ့ၣ်တဖၣ်န့ၣ်လီၤ. အဝဲပတဲခဲကနံၣ်န့ၣ် ဘၣ်ဃးလၢ nuclear စုကဝဲၤအလီၢ်အကျဲ ဒီး nuclear စုကဝဲၤခိၣ်သၣ်ဃံသ့ၣ်တဖၣ်န့ၣ်န့ၣ် ဖဲ Ukraine ခွဲးထုးထီၣ်ဝဲသးခဲန့ၣ် ဟ့ၣ်လီၤဝဲဒၣ်လၢကၠီ အးလီၤဝဲဒၣ်ဆူ Russia န့ၣ်လၢကၠီ Belarus န့ၣ် အးလီၤလၢကၠီ ဖဲဖဲန့ၣ် အဝဲဒၣ် Russia အၢၣ်လီၤဝဲဒၣ် Ukraine လၢအတမၤတံာ်တာ်ဝဲဒၣ် Ukraine နီတမံၤလၢၤဘၣ်. ဘၣ်ဆၣ်နာ်က့မၤသးကလီၤ လီၢ်ခံန့ၣ် ဟဲက့ၤ ကယီကယီစးထီၣ်ဝဲဒၣ် 2011 စးထီၣ်ဟံးဝဲဒၣ် Crimea ဒီးတုၤလၢခဲကဲ 2021 တၢ်ဒုး 2023 မ့ၢ်ယၤ အဝဲဒုးဒုးဒုးတၢ် က့ၤစးထီၣ်ဂုာ်န့ၢ်ကဒီးဝဲဒၣ် အဃိန့ၣ် အတတီဒီးတၢ်အၢၣ်လီၤဘၣ်မ့ၢ်နီၤ. တၢတမံၤလၢအဝဲဒၣ် Putin တဲဝဲဒၣ်လၢ Ukraine န့ၣ် ဘၣ်ထွဲဘၣ်ကွၢ်လၢတၢ်စံၣ်စိၤတဲစိၤန့ၣ် Ukraine မ့ၢ်ဝဲဒၣ်သါလီၤ Ukraine မ့ၢ်ဝဲဒၣ် Russia လီၤ. ဒီးခံထံၣ်တထံၣ်န့ၣ် ကွၢ်လၢဟီၣ်ခိၣ်ဂီၤနီၤ, က့ၤကွၢ်လၢဟီၣ်ခိၣ်ဂီၤ ဟီၣ်ခိၣ်ကပံာ်န့ၣ် အဝဲတူၢ်လိာ်ဝဲတသ့ဘၣ်. ခီဖျိသးန့ၣ် ပမ့ၢ်က့ၤကွၢ်က့ၤလၢဟီၣ်ခိၣ်ဂီၤန့ၣ် သမူသကိးပကထံၣ်လီၤနီၤ, ပပျးမးမးလီၤ ပတပျးလၢၤဘၣ်နီၤ, က့ၤကွၢ်က့ၤလၢဟီၣ်ခိၣ်ဂီၤန့ၣ် အဝဲဒၣ် Ukraine မ့ၢ်ဝဲဒၣ်ကီၢ်တဘ့ၣ်လၢအဝဲကဲဘူးတံၢ်ဝဲဒၣ်ဒီး Russia အကီၢ်မိၢ်ပှၢ်, ဒီး NATO သ့ၣ်တဖၣ်န့ၣ် ဟဲသုးထီၣ်အသးန့ၣ် ဘူးထီၣ်ဘူးထီၣ်, ဒီးလၢကၠီလံမ့ၢ်ဘၣ်တဲန့ၣ် မ့ၢ်က့ၤကွၢ်ဝဲဒၣ်လၢ ကလံၤစိးတခီပၤန့ၣ် Finland Sweden ကဲဒၣ် NATO လၢကၠီလံ အန့ၣ်ကဲဘူးဝဲဒၣ်ဒီး Russia ကီၢ်မိၢ်ပှၢ်အံၤလီၤ. ဒီးခဲကဲန့ၣ် မ့ၢ်ဘၣ်တဲန့ၣ် အိၣ်တ့ၢ်က့ၤဝဲဒၣ်ထဲ Belarus မ့ၢ် Belarus ဒ်တလိၣ်မုၢ်လၢ် NATO ဘၣ် အဝဲသ့ၣ်ဒ်တနုၤ NATO ဘၣ်မ့ၢ်နီၤ, ဒီးအိၣ်က့ၤဝဲဒၣ် Ukraine တဘ့ၣ်လီၤ. Ukraine မ့ၢ်ကဲထီၣ် NATO န့ၣ် အဝဲန့ၣ် ကီၢ်မိၢ်ပှၢ်လၢ NATO ဒီးကီၢ်မိၢ်ပှၢ်လၢ Russia န့ၣ် ကဲဘူးတံၢ်ဖးထီကံနီၤ. အဃိန့ၣ်န့ၣ် အဝဲဒၣ် Putin တလီၤကဝီၤဝဲတၢ်ကဲန့ၣ်ဘၣ်, တလီၤကဝီၤဝဲတၢ်ကဲန့ၣ်ဘၣ်. ဒီးအဂၤတမံၤန့ၣ် ဖဲလၢ NATO ဒုးအိၣ်ထီၣ်ဝဲဒၣ်အတၢ်ကရၢကရိဖဲ 1949 တၢ်ဒုးခံဘျီဘျီဝံၤလီၢ်ခံန့ၣ် ဖဲန့ၣ်အဆၢကတီၢ်န့ၣ် ဖဲန့ၣ်အဆၢကတီၢ်န့ၣ် Ukraine န့ၣ် ဃ့ဝဲနုာ်ဝဲဒၣ် NATO တဘျီက့ၤ, ဆၢကတီၢ်ဖဲဖဲန့ၣ်န့ၣ် Georgia ဒီးအဝဲဒၣ် Ukraine န့ၣ် အဝဲဒၣ် NATO တူၢ်လိာ်အီၤတဘူၣ်ဘၣ်, တအဲၣ်ဒိးတူၢ်လိာ်ဝဲဘၣ်, လၢတၢ်ဂ့ၢ်မနုၤမတၤဒီး ပကက့ၤတဲလၢလီၢ်ခံတစဲး တဲတၢ်တခါအံၤလဲၤဖးထီ, အဝဲ ပကတဲလဲၣ် ခီဖျိသးလၢတၢ်ဂ့ၢ်တခါန့ၣ်အဖီခိၣ်န့ၣ် အဝဲ Russia န့ၣ် မ့မ့ၢ်ဘၣ် ယတဲလဲၤတုၤဖဲလဲၣ် ခီဖျိသးလၢတၢ်ဂ့ၢ်တခါန့ၣ်အဃိန့ၣ် အဝဲဒၣ် NATO န့ၣ် တတူၢ်လိာ်ဝဲဒၣ် Ukraine ကၠိဆၢကတီၢ်ဖဲန့ၣ်ဘၣ်ဒီး Georgia န့ၣ်လီၤ. ဒီး အဝဲဒၣ် Putin နီၤ ဖဲန့ၣ်ဆၢကတီၢ်နာ်က့န့ၣ် Russia နာ်က့န့ၣ် ဃ့ဝဲဒၣ်လၢအက join ဝဲဒၣ် NATO က့ၤ, ဒ်သိးပတဲန့ၣ် အမဲရကၤတတူၢ်လိာ်ဘၣ်, NATO တတူၢ်လိာ်ဘၣ် ပှၤတကနၣ်ဃုာ်အီၤနီတဂၤဘၣ်. အဃိသတးန့ၣ်ဒီး Putin န့ၣ် အတၢ်သးက့ၣ်တၢ်သးဆါန့ၣ် အိၣ်ပာ်လၢညါလံၤလံၤလံၤနီၤ, အိၣ်ပာ်လၢညါလံၤလံၤလံၤ ဒ်သိးပတဲန့ၣ် ယတဲလၢပူၤကွံာ်ဘျီဘျီလၢတၢ်တခါန့ၣ်နီၤ, က့ၤဃုသ့ၣ်ညါအါထီၣ်က့ၤလၢတၢ်စံၣ်စိၤဖိး နမ့ၢ်ဃုတဒီဒူၣ်ကဲန့ၣ် နဃုဘၣ်တဘျုးသီတဘျုးလါ, အဝဲ ခီဖျိသးလၢတၢ်ဂ့ၢ်ကဲန့ၣ်အဃိန့ၣ် Putin န့ၣ် အသးကံၢ်ပူၤန့ၣ် သးက့ၣ်သးဆါဝဲဒၣ် NATO န့ၣ်မ့ၢ်နီၤ, တဘျါဘၣ်တုၤခဲခဲ အဃိန့ၣ်န့ၣ် သးဒ်လၢညါ သးဃ့နုာ်လီၤလၢ NATO န့ၣ်တဒုး ပှၤကဒုးကဲထီၣ်နၤ NATO ဝဲလဲၣ် တၢ် NATO ဒီးပှၤဒုးအိၣ်ထီၣ်လၢပှၤကထီဒါ communist နကလဲၤနုာ်ဒီး NATO ယဲနီၤ, အဃိသတးန့ၣ်ဒီး အဝဲန့ၣ်ဖဲန့ၣ် NATO တတူၢ်လိာ်အီၤဘၣ် အဝဲသးဆါဒိၣ်မး ဒီးခဲကဲမးနကလဲၤဟံးဝဲဒၣ် Ukraine န့ၣ် ယအဲၣ်ဝဲလၢမ့ၢ်ယၤ Putin တၢ်တခါန့ၣ်လၢပက့ၤဒုးသ့ၣ်နီၣ်က့ၤသးတစဲးတမှဲနီၤ, အဃိန့ၣ် Soros မၤလၢတၢ်ဂ့ၢ်တခါအံၤ ဒီး NATO အတၢ်လဲၤအတၢ်ပညိၣ်တၢ်တိာ်န့ၣ် မၤဝဲဒၣ်လိၤလိၤဒီးတၢ်အိၣ်ဖှိၣ်ခဲခဲအံၤဒီးအိၣ်တ့ၢ်ဝဲဒၣ် ခဲမုၢ်ဆ့ၣ်တသီ, ဒီးတၢ်စံးတၢ်ကတိၤခဲလၢာ်ခဲဆ့န့ၣ် အိၣ်ဖှိၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ်လၢ Ukraine အဂီၢ်လီၤ. Ukraine ကမၤစၢၤ Ukraine လၢကဘၣ်ဃုကျဲလၢခါဆူမဲာ်ညါန့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး Russia န့ၣ် ကဘၣ်ကတဲာ်ကတီၤသးကဲလဲၣ် မ့ၢ်ညါ အဝဲသ့ၣ်န့ၣ် ကတ့ထီၣ်ဝဲဒၣ်ခဲခဲန့ၣ် အဝဲၤလီၢ်တဘျုးတီၤညါ NATO န့ၣ်နီၤ ကလဲၤတ့ဝဲပၠးဝဲဒၣ်လၢ Ukraine အကီၢ်ပူၤဒံး အနဃိဒီး Ukraine တကဲဝဲဒၣ် member ဘၣ်နီၤ Ukraine တကဲဝဲဒၣ် NATO member ဒံးဘၣ် ဘၣ်ဆၣ်သနာ်က့န့ၣ် ကလဲၤတ့ထီၣ်ဝဲဒၣ်အဝဲၤလီၢ် ခၢၣ်သးဖဲ Kyiv ဝ့ၢ်ခိၣ်န့ၣ် လၢကမၤတၢ်ဆဲးကျိးဆဲးကျါ တၢ်မၤစၢၤမ့ၢ်အိၣ်ထီၣ်မနုၤမတၤမးအညီဒိၣ် ဒီးကတ့အါထီၣ်စ့ၢ်ကီးဝဲဒၣ်အဝဲသ့ၣ်အဝဲၤလီၢ်န့ၣ်လၢ Germany လၢတၢ်ကဘၣ် trade ဝဲဒၣ်သုး တၢ်ကဘၣ်ပာ်ဖှိၣ်ဝဲဒၣ်စုကဝဲၤအကျိၣ်စ့ဧါနီၤ ကလဲၤပာ်ထီၣ်ဝဲဒၣ်အသီတတီၤဖဲကီၢ် Germany စ့ၢ်ကီး ဒီးအဝဲန့ၣ်န့ၣ် ဘၣ်ဂုာ်ကျဲးစၢးဝဲဒၣ်သပှၢ်ကတၢၢ်လီၤ သမူသကိးသ့ၣ် ဒ်သိးပတဲန့ၣ် န့ၣ်တခါ အဃိဒီး ခဲမုၢ်ဆ့ၣ်တသီလီၤ ပကကွၢ်တၢ်လၢအဝဲဒၣ် Zelenskyy အိၣ်ခိးကွၢ်ဝဲန့ၣ် ပှၤကတူၢ်လိာ်အီၤလၢ NATO member အ timeline နီၤ အဆၢကတီၢ်အခါဖဲလဲၣ်တခါန့ၣ်လီၤ အဝဲအိၣ်ခိးကွၢ်ဝဲလၢပှၤကဘၣ်တဲဝဲဒၣ်လီၤတံၢ်လီၤဆဲး ပှၤကဘၣ်တဲဝဲဒၣ်မူးမူးနီၢ်နီၢ် ဘၣ်ဆၣ်န့ၣ် အတနၢ်ဟူဘၣ်နီတဘျီဘျီဘၣ်လၢအပူၤကွံာ်ဒီး နၢ်ဟူဘၣ်ဝဲဒၣ်ဒ်သိးလၢ ကတူၢ်လိာ် Ukraine လီၤနီၤ Ukraine ဒီးကဘၣ်ကဲထီၣ် NATO လီၤနီၤ ဒ်လဲၣ်ဒ်လဲၣ်ကဘၣ်ကဲလီၤ ဘၣ်ဆၣ်န့ၣ်အခါဖဲလဲၣ်မး ပှၤတတဲအဂ့ၢ်နီတဘျီလီၤတံၢ်လီၤဆဲးဘၣ် ဘျီဝဲအံၤတၢ်အိၣ်ဖှိၣ် 75 ဝီ Washington DC န့ၣ် တၢ်ကဘၣ်တဲအီၤ ပကကွၢ်စးကွၢ်ခဲမုၢ်ဆ့ၣ် တၢ်ကတဲအတတဲန့ၣ်လီၤနီၤ ဘၣ်ဆၣ်န့ၣ် ခိၣ်နၢ်တဘျုးဂၤအဝဲ ပာ်ဖျါထီၣ်ဝဲဒၣ်လၢမ့ၢ်တၢ်လၢပဘၣ်တဲလီၤ ကြၢးဝဲဒၣ်န့ၣ်လီၤ. အန့ၣ်တခါ ဒီးပကလဲၤဝဲဒၣ်ဆူတၢ်ဒုးတၢ်ဂ့ၢ်ပိာ်ထွဲတစဲးဖိ ဒ်သိးလၢမဟါကအု ခွံသီအနံၤန့ၣ် Russia ခးလီၤကျိဖးဒိၣ်မ့ၢ်ဧါ, ခးလီၤမ့ၣ်ပိၢ် ခးလီၤမနုၤမတၤလၢပှၤဖိသၣ်တၢ်ဆါဟံၣ်လၢပတဲဝဲဒၣ် Ohmatdyt တဖျၢၣ်န့ၣ်နီၤ ခဲခဲအံၤလၢတၢ်ကစီၣ်ပာ်ဖျါအါထီၣ်န့ၢ်ပှၤတစဲးဖိလၢအဝဲသံအါထီၣ်ကဒီးဝဲဒၣ် အသံအါထီၣ်ကဒီးဝဲဒၣ်တစဲးဖိ မဟါ 41 ဂၤတနံၤညါန့ၣ် ပှၤထံၣ်န့ၢ်အါထီၣ်ပှၤသံန့ၣ် 44 ဂၤ ဘၣ်ဒိန့ၣ် 190 မဟါဒီး 170 နီၤ ဘၣ်ဒိအါထီၣ်ဝဲဒၣ်ဂၤ 20 န့ၣ်လီၤ. ဒီးတနံၤညါမၤကလဲၣ် တနံၤညါ Ukraine က့ၤမၤကၣ်က့ၤဝဲဒၣ် Russia န့ၣ်နီၤ အဝဲခးဃီၤဝဲဒၣ်ဆူ Russia ကီၢ်မိၢ်ပှၢ်အပူၤ ဝ့ၢ်ခံဖျၢၣ် ကိးဝဲဒၣ်ဒီးမံၤ ပတကိးလၢၤဘၣ် ကိးနာ်က့နၢ်တပၢၢ်ဘၣ် ဝ့ၢ်ခံဖျၢၣ်န့ၣ် အဝဲဆှၢဃီၤဝဲဒၣ် drone အဘ့ၣ် 30 ဘျဲၣ် အဘ့ၣ် 30 ဘျဲၣ်နာ်က့န့ၣ် 20 ဘျဲၣ်န့ၣ် Russia ခးလီၤတဲာ်န့ၣ်နီၤ အဝဲတရၢဒီး Russia ခးလီၤတဲာ်န့ၣ်ဘၣ် ဒီးလီၤတဲာ်ဟးဃီၤဝဲဒၣ် Russia ပာ်သိတၢ်ပာ်ကီၤဝဲဒၣ်သိ ကိၤဒီးအလီၢ်ကျဲတၢ်ထုးထီၣ်သိ ဒီးတၢ်ထုးထီၣ်ဝဲဒၣ်လီၢ်မ့ၣ်အူအလီၢ်ကျဲသ့ၣ်တဖၣ်န့ၣ် ဟးဃီၤဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. အဃိန့ၣ်ဒီး ဒ်သိးပတဲန့ၣ် နၤခးယၤခးနၤမၤယၤမၤန့ၣ်လီၤ. ဒီးတၢ်ခဲခဲအံၤန့ၣ် အဝဲ ခဲခဲအံၤန့ၣ် မဟါကအု စှၤသီပတဲဝဲဒၣ်လၢ ပနၢ်ဟူဝဲဒၣ်လၢ Russia တဲဝဲဒၣ်ခးဟးဂီၤဝဲဒၣ် Ukraine အ Patriot ဒီသဒၢ ခံစုံယါနီၤ. ဖဲဖဲန့ၣ်ဒီးပမၤန့ၢ်ဝဲဒၣ်တၢ်ကစီၣ်တစဲးဖိလၢ Ukraine တသီၣ်ဘၣ်. ဘၣ်မနုၤအဃိလဲၣ်, Ukraine တဲဝဲဒၣ်လၢ Patriot လၢ Russia ခးဟးဂီၤဝဲတခါန့ၣ် အဝဲသ့ၣ်ပျးဝဲဒၣ်ဒီး video clip မ့ၢ်နီၤ, မိၢ်မိၢ်နီၢ်နီၢ်, ဘၣ်ဆၣ်သနာ်က့န့ၣ် တမ့ၢ်ဝဲဒၣ်အစံးဘၣ် တဲဝဲဒၣ်အတူၢ်န့ၣ်လီၤ. Ukraine နာ်က့လဲၣ်က့နီၤ, ခိၣ်နူာ်လဲၣ်က့နီၤ, ဒီးကဘၣ်မ့ၢ်ဝဲက့န့ၣ် တၢ်တသီၣ်တသဲနီတစဲး ကဘၣ်မ့ၢ်အတူၢ်က့ဃဲ မ့မ့ၢ်နီၢ်ကီၢ်လၢအနီၢ်ကီၢ်ဒီးကကတရၢဖးရးဒီး အဝဲဒၣ်အမဲရကၤန့ၣ် ကဘူးအမဲဖးရးနီၤ. အဃိသတးဒီး တဲဝဲဒၣ်တၢ်တခါန့ၣ် ဒီးကဲဝဲဒၣ်လၢအတူၢ်လီၤ. ဘၣ်မနုၤအဃိလဲၣ် အဝဲအဲၣ်ဒိး တဲလဲၣ် အကူၣ်တရံးဝဲဒၣ် မၤတရံးဝဲဒၣ် Russia အခိၣ်နူာ်လီၤမ့ၢ်နီၤ, မၤဆီၣ်ဝဲဒၣ် Russia ကန့ၣ်မ့ၢ်နီၤ. အဃိန့ၣ်ဒီး လဲၤဆီလီၤဝဲဒၣ် အ Patriot အပိစၢ်ဒ်သိး Patriot နာ်က့ တမ့ၢ်အနီၢ်ကီၢ်ဘၣ် အတူၢ်လီၤ. အဝဲသ့ၣ်တ့ဝဲဒၣ်လၢကီၢ်မနုၤမတၤကန့ၣ်မးနီၤ, ကမၤဝဲဒၣ်ကွၢ်တကဖျါလီၤ အနီၢ်ကီၢ်အိၣ်တၢ်လီၢ်ဖဲဖဲန့ၣ် အဝဲဒၣ်သူဝဲဒၣ်ယဲန့ၣ် ဒ်သိးလၢကမၤလၢာ်ဂီၤဝဲဒၣ် Russia အ Iskander ဘၣ်မနုၤအဃိလဲၣ် Russia ခးဒၣ်လၢ Iskander တရၢန့ၣ်မ့ၢ်နီၤ, ကျိခးတၢ်ယံၤကံလိ500တရၢန့ၣ် မ့ၣ်ပိၢ်တရၢန့ၣ်မ့ၢ်နီၤ. အဃိဒီးဒ်သိးလၢကမၤလၢာ်ဝဲဒၣ် Russia အကျိချံက့ ခီပညီကူၣ်တရံးဝဲဒၣ် Russia အခိၣ်နူာ်က့နီၤ, အနီၢ်ကီၢ်န့ၣ် တဲဝဲဒၣ်တမ့ၢ်အစံးဘၣ်အတူၢ်လီၤနီၤ, ခးဂီၤတၢ်တရၢန့ၣ် အဝဲန့ၣ်န့ၣ် ကွၢ်ဒီး Ukraine တပာ်ဒီးလဲၣ်က့မ့ၢ်နီၤ. အဃိဒီးပကကွၢ်နီၤ defense သ့ၣ်တဖၣ်န့ၣ် ကြၢးတုၤဃီၤဝဲဒၣ် အနီၢ်ကီၢ်န့ၣ် အဝဲ Ukraine န့ၣ် ဃ့ဝဲဒၣ် Patriot န့ၣ် နွံစုံညါ လၢကဆီလီၤဝဲဒၣ်ဝးဝးလၢအကီၢ်လၢကဒီသဒၢဝဲဒၣ်ခဲကဲန့ၣ် Russia ခးတၢ်ဆူၣ်မး ခးတၢ်နးမးအဖီခိၣ်န့ၣ်မ့ၢ်နီၤ. ဒီး Russia ခးဝဲဒၣ်တၢ်ဆါဟံၣ်မဟါန့ၣ်နီၤ တၢ်ဟးဂီၤ တမ့ၢ်တၢ်ဆါဟံၣ်ဘၣ် တၢ်လီၢ်တဘျုးတီၤညါလၢအဟးဂီၤန့ၣ် တဲဝဲဒၣ်လၢတမ့ၢ်ဝဲဒၣ်သါဘၣ် တမ့ၢ်ဒၣ်သါကျိဘၣ် ကဲဝဲဒၣ်လၢ Ukraine အ defense အက့အခီ လီၤတဲာ်ဘၣ်က့ၤ အကစၢ် တၢ်ဆါဟံၣ်အကစၢ်တၢ်လီၢ်တၢ်ကျဲလီၤ. ဘၣ်ဆၣ်သနာ်က့ဒီး Ukraine န့ၣ် ဟဲကၠီၣ်န့ၢ်ဝဲဒၣ်ဒီး အဝဲဒၣ်ကျိအက့အခီ သ့ၣ်တဖၣ်န့ၣ် အိၣ်ဝဲဒၣ်ဒီး Syria နီၣ်ဂံၢ် အိၣ်ဝဲဒၣ်ဒီးနီၣ်ဂံၢ်လီၤတံၢ်လီၤဆဲး ဒီးမ့ၢ်ဝဲဒၣ် Russia တၢ်လီၢ်ပှၤဂၤတအိၣ်ဘၣ်. ဘၣ်ဆၣ်န့ၣ် Russia ဒီးညံတၢ်န့ၣ်တခီနၢ်နၢ်လၢတမ့ၢ်သါဘၣ် သးဝဲသးတခး တၢ်လီၢ်တၢ်ကျဲလၢပှၤထံဖိကီၢ်ဖိအိၣ်လီၤဘၣ်မ့ၢ်နီၤ. အဃိန့ၣ် သးခးတၢ်ဒုးခး ဘၣ်ဆၣ်သနာ်က့ ခီဖျိလၢ defense ခးပိၢ်ဖး လီၤတဲာ်ဘၣ်က့ၤန့ၣ် မ့ၢ်ဝဲဒၣ်အဝဲသ့ၣ်ကစၢ်တၢ်ကမၣ်န့ၣ်လီၤ. အဝဲတဲဝဲဒၣ်က့န့ၣ် အဝဲန့ၣ် ပှၤတဲညံဘှဲၣ်မဲာ်နီၤ တဘျီတခီၣ်န့ၣ် တၢ်လၢနညံဘှဲၣ်မဲာ်တၢ်န့ၣ် အဝဲဒၣ် တဘျီတခီၣ်လၢနညံဘှဲၣ်မဲာ်တၢ်န့ၣ် အဝဲကဲထီၣ် တၢ်မၤနၢၤတခါအိၣ်က့နီၤ ညံဘှဲၣ်မဲာ်လီၤ. ဘၣ်ဆၣ်သနာ်က့ဒီးလံတကံနီၤ ပှၤတဲဝဲလံတကံလၢအဝဲ ပှၤတဲဝဲမ့ၢ် ပှၤနဲၣ်ပၠးဒီးနီၣ်ဂံၢ် ပှၤနဲၣ်ပၠးဒီး ခဲလၢာ်ခဲဆ့အက့အခီတၢ်ကစီၣ်နီၤ Reuters ပာ်ဖျါဝဲဒၣ် ဘၣ်ဆၣ်သနာ်က့ဒီး Russia ဒီး ညံလီၤ တမ့ၢ်သးဘၣ်န့ၣ်လီၤ. တဲဝဲဒၣ်ကဲန့ၣ် အဝဲအံၤတၢ်တဂၤအံၤဟီဒီး ဖုဖးလံာ်ခိၣ်ဂၤအံၤ အဝဲဒၣ်တၢ်ဖါတံၢ်ဂၤအံၤဟီဒုန့ၣ် အကဲဝဲဒၣ် Russia အဝဲဒၣ်ပှၤအခၢၣ်စးမ့ၢ်နီၤ လၢအဝဲလဲၤကဲဝဲဒၣ်ပှၤ20နီၤလၢ UN တခီပၤနီၤ လၢမုၢ်ကအခိၣ်လံၤဂၤန့ၣ်နီၤ တမ့ၢ်တၢ်ဂၤအံၤဘၣ် ဂၤဒုလၢ Africa တခီပၤနီၤ အဝဲပတဲန့ၢ်လိာ်သးတစဲးတမှဲဒီး ဒီးတဲဒ်အံၤဒ်မုၢ်လီၤတဝံၤဒံးဒီးလံ India နီၤ အဝဲကီၢ်ခိၣ် Modi နီၤ ဒ်သိးပတဲန့ၣ် ခဲဒဲးလဲၤထံၣ်လိာ်အသးဒီး Putin အတၢ်ကတၢၢ်တသီညါအံၤလီၤနီၤ တနံၤညါအတၢ်ကဝံၤလီၤ အဝဲလဲၤတဲသကိးတၢ်ဂ့ၢ်တခါန့ၣ်ဒီး ယတဲလၢမဟါဝံၤလံ ယတတဲအသီတဘျီလၢၤဘၣ် ဒီးခဲကဲပကလဲၤဆူမဲာ်ညါတစဲးဖိ လံတခါ ပကတဲဝဲဒၣ်လၢ ခဲခဲအံၤန့ၣ် အဝဲတရူးဒီး Belarus န့ၣ် exercise တၢ်ဒုး ဒီး exercise တၢ်ဒုးတခါအံၤန့ၣ် ကိးဝဲဒၣ်အမံၤလၢ ခီဒံးကဒုးန့ၢ်သု တၢ်ဂီၤတဘ့ၣ်နီၤ ဝံသးစူၤယကလဲၤဃုတစဲးဖိ တၢ်ဂီၤတဘ့ၣ်အီၣ်ထဲဖျီလီၤ အဝဲဒၣ်ဖဲဖဲအံၤနီၤ တကွၢ်တၢ်ဂီၤတဘ့ၣ်စဲးဖိ ဘၣ်မနုၤဒီးတၢ်တခါအဝဲလဲၤတၢ်အလဲၤတၢ်ချ့မ့ၢ်နီၤ အလဲၤတၢ်ချ့ဘျီဒု ယ နာ်က့တဘၣ်န့ၣ်ဝဲ ယကသူဝဲဒၣ်တခါအံၤ 2024 တရူးဒီး Belarus ဒုးလိတၢ်, တရူးလဲၤဆှၢဃီၤဝဲဒၣ်အသုးဖဲ Belarus ကီၢ်ဆၢ တၢ်လီၢ်တတီၤအံၤသုနီၤ. ကီၢ်ဆၢဖဲဖဲအဝဲဘူးလိာ်သးဒီး Poland နီၤ, Poland ဒီး NATO member ထံကီၢ်နီၤ, တၢ်ပ့ၤနီၣ်တဂ့ၤ, အတဖျါဘၣ် ယကဘၣ်အိးထီၣ်လီၤ ယကဘၣ်အိးထီၣ်လၢတၢ်ဂီၤလီၤ. အဝဲယမ့ၢ် push ဃာ်လီၤဒီးတဖျါလၢခဲလၢာ်ဘၣ်. ကွၢ်ဝဲဒၣ်ဖဲစဲးဖိနီၤ အဝဲအံၤန့ၣ် ကီၢ်ဆၢတၢ်တတီၤအံၤနီၤ အဝဲမၤဝဲဒၣ်ဒုးလိဝဲဒၣ်တၢ်န့ၣ်အဃိဒီး ဘူးဝဲဒၣ်ဒီး အဝဲဘူးဝဲဒၣ်ဒီး Poland မ့ၢ်နီၤ ဘူးဝဲဒၣ်ဒီး Poland ဒီးမၤဝဲဒၣ်သုးန့ၣ်တဘျုးကယၤညါ ဟဲကၠီၣ်ဝဲဒၣ်သုးတဘျုးကယၤညါ တရူးန့ၣ်, ဒီးတၢ်ဒုးလိညါတဘျီညါ ကိးဝဲဒၣ်မံၤလၢ Falcon Exodus မ့ၢ်နီၤ Falcon Exodus 2024 လၢဒုးလိအသးဒၣ်ဒီး Belarus လီၤ. နကွၢ်စၢ်ကွၢ်မ့ၢ်နီၤ တရူးန့ၣ် အဝဲ တရူးန့ၣ် ပကတဲလဲၣ် တကပၤန့ၣ် အဝဲထီဒါဝဲဒၣ်အမဲရကၤန့ၣ် လၢတၢ်ခူသူၣ်လီၤနီၤ တဖျါရှဲရှဲဘၣ်. သ့ၣ်ညါလံတက့ၢ်တၢ်ဒုးလၢ Ukraine ခဲအံၤဒီး Russia တၢ်ဒုးခဲခဲအံၤန့ၣ် အဝဲ Ukraine Russia န့ၣ် အဝဲဒၣ် Belarus ဟီဒုဒီး အဝဲဘၣ်လိာ်သးဒီး Russia ဘၣ်လိာ်သးဒီးတရူး အဝဲန့ၣ်ခံကပၤန့ၣ် နကွၢ်ဖျါရှဲရှဲလီၤမ့ၢ်နီၤ လၢတဘၣ်လိာ်သးဒီး အမဲရကၤဒီး Russia ဘၣ်န့ၣ် ဒီးဒုးလိတၢ်ခဲခဲအံၤနီၤ ပတဲန့ၣ် ဒုးလိတၢ်ဒီးဘူးဘူးဝဲဒၣ်ဒီး NATO ကီၢ်ဆၢန့ၣ်လီၤ. NATO member ကီၢ်လၢမ့ၢ်ဒၣ် Poland န့ၣ်လီၤ. ဒီးဖဲန့ၣ် အမဲရကၤပာ်ဖျါဝဲဒၣ်လၢ ခဲခဲအံၤန့ၣ် တရူးတ့ထီၣ်ဝဲဒၣ် drone တခါ drone ခါ အ design မၤသးကဲ ပကိး drone Shahed အဝဲ design လီၤဃာ်ဝဲဒၣ်လၢ Iran အ drone Shahed နီၤ drone ကွံာ်သံလိာ်သး drone ရၢအံၤနီၤ drone ကွံာ်သံလိာ်သးလီၤတဲာ် ယူၤယူၤလီၤတဲာ်ကွံာ်သံလိာ်သးလီၤနီၤ တဟဲက့ၤလၢၤဘၣ် drone ရၢအံၤနီၤ ကိးဝဲဒၣ်လၢ kamikaze နီၤ drone တခါအံၤန့ၣ် တဲဝဲဒၣ် အတ့ထီၣ်ဝဲဒၣ်တၢ်ပိၢ်စၢ်န့ၣ် တရူးဒီး Russia နီၤ တရူးဒီး Russia န့ၣ် တ့သကိးဝဲဒၣ် drone တခါအံၤ ဒီး drone တခါအံၤ ကိးဝဲဒၣ်အမံၤလၢ flower ကိးဝဲဒၣ်အမံၤလၢ Sunflower နီၤ ကိးဝဲဒၣ်အမံၤလၢ Sunflower န့ၣ်လီၤ. ဒီးတဘ့ၣ်န့ၣ် အထီန့ၣ်အိၣ်ဝဲဒၣ်သၢဖီယဲၢ် အဝဲသၢဖီယဲၢ်မ့ၣ်နီၤ အဃိန့ၣ်ဒီးအလဲၢ်အီၤဒ်န့ၣ် ခံဖီယဲၢ်မ့ၣ် အဃၢန့ၣ်အိၣ်ဝဲဒၣ်200 kilogram ဒီးအဝဲဒၣ်အစဲးန့ၣ် အစဲးန့ၣ်အိၣ်ဝဲဒၣ် 50 ရဲမးမ့ၢ်နီၤ အစဲးန့ၣ်အိၣ်ဝဲဒၣ် 50 ရဲမး ဒီးအဝဲယူၤတၢ်ချ့န့ၣ် တနၣ်ရံၣ်န့ၣ် 160 တုၤလၢ 220 ကံလိမ့ၣ်ညါန့ၣ်လီၤ. တနၣ်ရံၣ်တီၢ်ပူၤန့ၣ် ယူၤတၢ်န့ၢ်လၢ 160 တုၤလၢ 220 ကံလိမ့ၣ် ယူၤဖုၣ်န့ၢ်ယူၤထီန့ၢ်နီၤ အဃိသတးန့ၣ်ဒီး လဲၤတၢ်ယံၤတဘျီဒီးတဘျီန့ၣ် တုၤဝဲဒၣ်လၢ 1500 ကံလိမ့ၣ်န့ၣ်လီၤ. အဝဲန့ၣ်န့ၣ်လၢ ခဲခဲအံၤ အမဲရကၤတဲဝဲဒၣ် လၢ Russia ဒီးတရူးန့ၣ် တ့သကိးဝဲဒၣ် drone တခါအံၤ လၢအလီၤဂာ်ဝဲဒၣ် Iran အ drone kamikaze ဘၣ်ဆၣ်သနာ်က့ဒီး အတၢ်ဂ့ၤဒိၣ်န့ၢ်ဝဲဒၣ် Iran န့ၣ်လီၤ. ဒီး ဆူမဲာ်ညါကသူဝဲဒၣ်လၢတၢ်ဒုးတၢ်ယၤအပူၤန့ၣ်လီၤ. အန့ၣ်တခါလၢအမဲရကၤတဲဝဲဒၣ် ဘၣ်ဆၣ်သနာ်က့န့ၣ် တရူးန့ၣ် တူၢ်လိာ်ဝဲတသ့ဘၣ်. တရူးတဲဝဲဒၣ်လၢဟးတဲကြီတၢ်ဟးတဲနၢ်စိၤတၢ်နီၤ တဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်ဒ်ပတသ့ၣ်ညါဘၣ်နီၤ ဘၣ်ဆၣ်သနာ်က့ဒီး အမဲရကၤဒုးတဲဝဲဒၣ်ကဲကဲန့ၣ် ဒီး တရူးဒီး Belarus အတၢ်ဒုးလိသးန့ၣ် ကတံာ်တာ်ဝဲဒၣ် 11 သီ အတၢ်ကတုၤဝဲဒၣ်လၢ 19 သီဟဲကမ့ၢ်နီၤ အတၢ်ကတုၤဝဲဒၣ်လၢ 19 သီခံခီ ဘၣ်မနုၤဃိလၢအဝဲသ့ၣ်ဘၣ်မၤတၢ်ဒုးလဲၣ်နီၤ အဝဲသ့ၣ်တၢ်ဒုးလိန့ၣ် စးထီၣ်ဝဲဒၣ်ဖဲလၢ NATO တၢ်အိၣ်ဖှိၣ်တၢတနံၤစးထီၣ်ဝံၤဒီး တဲဝဲဒၣ်တၢ်ဂ့ၢ်ဒီး NATO တၢ်အိၣ်ဖှိၣ်အပူၤစ့ၢ်ကီးန့ၣ် ပာ်ဒ့ၣ်ပာ်ကမၣ်ဒီးတဲဝဲဒၣ်လၢ တရူး Iran North Korea န့ၣ် မၤစၢၤဝဲဒၣ် Russia လၢတၢ်ဒုးတၢ်ယၤလၢ Ukraine တဘျီအံၤန့ၣ်လီၤ. ပမ့ၢ်တဲလၢမၤစၢၤဒီး ဒ်သိးပတဲလၢအပူၤကွံာ်န့ၣ် North Korea ဆှၢကျိချံလၢအကကွဲၢ် တယံာ်ဘၣ်န့ၣ် ကဆှၢဃီၤဒီးသုးဘၣ်ဒ်မ့ၢ်ဧါ တရူးဆှၢန့ၢ်ဝဲဒၣ် အဝဲတၢ်စုတၢ်ကဝဲၤ technology အက့အခီလၢ Russia က့ၤတ့အီၤစုကဝဲၤမ့ၢ်ဧါ ဒီးလၢဂုၤဂၤတခူသူၣ်ခုလဲၤကအိၣ်ဒံးမ့ၢ်ဧါ ဒီးခဲခဲန့ၣ် တ့သကိးစ့ၢ်ကီးဝဲဒၣ် drone လၢတၢ်ဂ့ၢ်တခါန့ၣ်အဃိဒီး အဝဲဒၣ် NATO တဲဝဲဒၣ်မဟါဝံၤ လီၢ်ခံတသီဃီဒီး အဝဲဒၣ်တရူးဒီး Belarus န့ၣ် စးထီၣ် မၤဝဲဒၣ် exercise တၢ်ဒုးလၢကိးဝဲဒၣ်လၢ Falcon Exod 2024 တခါအံၤတဘျီဃီန့ၣ်လီၤ. အဝဲန့ၣ် ပထံၣ်ဘၣ်ဝဲဒၣ် ပှၤထံပှၤကီၢ် မၤတၢ်မနုၤမၤမတၤအိၣ်ဒီးအိၣ်ဒီးစိကမီၤအိၣ်ဒီးထံကီၢ်အိၣ်ဒီးကျိၣ်ဒီးစ့အိၣ်ဒီးသုးဒီးသံၣ်မ့ၢ်ဧါ လၢတထံၣ်န့ၣ် မၤပျံၤမၤဖုးလိာ်သးမ့ၢ်ဧါ ဝဲပတၢ်ဒုးဘိးဘှဲတလီၤ ဝဲပတၢ်ဒုးနံၣ် 70 ဘျဲၣ်လံက့နီၤ ထံဖိကီၢ်ဖိကံဃ့လၢ ထံဖိကီၢ်ဖိကံနီၤ ဟံၣ်တအိၣ်ဃီတအိၣ်လၢ သ့ၣ်ပှၢ်ကျါဝၣ်လါကျါဖဲဖဲန့ၣ်မ့ၢ်နီၤ အန့ၣ်တခါလၢပတဲဘၣ်န့ၢ်လိာ်သးနီၤ ယဆိကမိၣ်သးလၢတဟါညါအံၤ ယတၢ်ကစီၣ်အိၣ်ဝဲဒၣ်ပှဲၤပှဲၤအံၤလၢပတဲကျၢၤဘၣ်န့ၢ်လိာ်သးနီၤ ပှၤထံပှၤကီၢ်မၤမနုၤမၤမတၤလဲၤဖဲလဲၣ်လဲၤဖဲလဲၣ် ပမ့ၢ်တဲဝဲဒၣ်ပှၤထံကီၢ်အတၢ်ကစီၣ်န့ၣ် ဘၣ်ဃးဝဲဒၣ်လၢ အဃိဒီတဘျီ တၢ်ယကီၢ်ခိၣ်မ့ၢ်နီၤ ယကီၢ်ခိၣ်ဂၤအံၤဒိၣ်တၢ်ဂ့ၤမး ယကီၢ်ခိၣ်ဂၤအံၤ Trudeau ယပျးသုလံ Canada ကီၢ်ခိၣ်နီၤ အဝဲန့ၣ်မၤခံထၢလံ ကမၤသၢထၢသ့ၣ်ညါဘၣ်ဒီး ထံဖိကီၢ်ဖိဆိၣ်နီၤဆိၣ် အညါဘီၣ်လီၤအဝဲနီၤ ယကီၢ်ခိၣ်န့ၣ် အဝဲညါဘီၣ်က့ၤဒိၣ်တၢ်ဂ့ၤက့ၤ အဝဲလီၤဂာ်လၢမ့ၢ်သါန့ၣ် အဝဲလီၤဂာ်လၢမ့ၢ်သါဒီးနာ်က့ခံထၢလံနီၤ အဝဲနာ်က့န့ၣ် ပျုၢ်ထံရူၢ်ကီၢ်သဲးမၤပှၢ်တၢၢ်ဒၣ်ကဲကီၢ်ခိၣ်ခံထၢအမါမး တၢ်ဂ့ၤအီၤဒံးနီၤ ပျုၢ်ထံရူၢ်ကီၢ်သဲး ပျုၢ်ကဲကီၢ်ခိၣ်မုၢ်တမုၢ်အမါမး လီၤဖးဒီးအမါလံမ့ၢ်နီၤ ယကီၢ်ခိၣ်န့ၣ် အဝဲ Trudeau Canada ကီၢ်ခိၣ်န့ၣ်မ့ၢ် အဝဲလီၤဖးဒီးအမါစ့ၢ်ကီးနီၤ မၤတၢ်ဂ့ၤလံ မၤမၤပ့ၢ်လၢၤဘၣ်နီၤ အဝဲသးပာ်ဝဲဒၣ်လၢထံရူၢ်ကီၢ်သဲးတၢ်ပၢထံအီၣ်ကီၢ် ကဲကီၢ်ခိၣ်ဖဲန့ၣ်ဘဲးဘဲးကဲတမံၤန့ၣ်မ့ၢ်နီၤ ဘၣ်သ့ၣ်သ့ၣ်ကကဲဒီးသီတထၢသ့ၣ်ညါဘၣ်နီၤ ဘၣ်မနုၤဃိလဲၣ် Canada ဟီဒုး အဝဲကီၢ်ခိၣ်န့ၣ် အထၢ limit တအိၣ်ဘၣ် ပှၤတပာ်ပနီၣ်နီၤ 4 နံၣ် 5 နံၣ် 6 နံၣ် ဒ်သိးအမဲရကၤဘၣ်မ့ၢ်နီၤ အမဲရကၤန့ၣ် တထၢအခံထၢ အမ့ၢ်ဝံၤလီၤန့ၣ် ဘၣ်စံၣ်န့ၣ် ဘၣ်စံၣ်လီၤလီၤနီၤ အံၤတရၢန့ၣ် မ့မ့ၢ်နၢၤန့ၣ် ကဲမးမးကဲတုၤလၢသးပှၢ်န့ၣ် ကဲန့ၣ်လီၤ Canada န့ၣ်မ့ၢ်နီၤ အဝဲမၤတမံၤက့ၤတၢ်တခါအံၤဒိးတဘၣ်နီၤ အဃိဒီးယစံးဘျုးစံးဖှိၣ်ဒီးပှၤကိးဂၤဒဲး ဒိကနၣ်တၢ်ကစီၣ်တဟါညါအံၤ တၢ်ကစီၣ်ထီဒိၣ်မးလီၤ ဒီးတၢ်ကစီၣ်ထီဒီးပတဲ ဒီးပှၤလၢကနၣ်မ့ၢ်ကဲကျါဒီး ဘၣ်စံးဘျုး တၢ်ဘျုးဒိၣ်မးလီၤ လၢပှၤလၢ subscribe ဒီးကနၣ်နီၤ ဟ့ၣ်ဂံၢ်ဘါ subscribe လၢတ subscribe ဘၣ်ဒံးဘၣ်ကျါဒီး တူၢ်လိာ်ဝဲဒၣ်ဒၢလၢဖိသူသူဖိန့ၣ် subscribe အီၤ တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုဒ်န့ၣ်လီၤ. တၢ်ဘျုး ပကထံၣ်လိာ်ကဒီးသးလၢခဲကအုတၢ်ကစီၣ် update သးသီတဘိ ဘၣ်ဃးဒီးအံၣ်စရ့လးတၢ်ဒုးစ့ၢ်ကီးန့ၣ်လီၤ. တၢ်ဘျုး